စံးဘျုးဘၣ် စံးဘျုးဘၣ်ကစၢ်ယွၤ ပမၤဒံးဘၣ် တၢ်ခွဲးတၢ်ယာ်ဒ်အံၤလီၤ. ဒီးလီၤဆီဒၣ်တၢ် စံးဘျုးဘၣ်စ့ၢ်ကီး သရၣ်ဒိၣ် လၢအဟ့ၣ်ယၤတၢ်ဆၢကတီၢ် လၢတနံၤညါအံၤ လၢပကဟ့ၣ်ခီဟ့ၣ်နီၤဘၣ် ယွၤကလုၢ်ကထါ, ဒီး ယသ့ၣ်နီၣ် ပမၤဟ့ၣ်သး သးမုၢ်ဆံးအဝဲတဲဒၣ် တၢ်ဝဲတၢ်မ့ၢ် ပှၤမၤတၢ်သးခုကစီၣ် မ့ၢ်စ့ၢ်ကီးနီၤ ပှၤစံးလီၤလၢလံာ်စီဆှံကၠိ ပှၤဖျိထီၣ်ကၠိ ကကနန ဘၣ်ဆၣ်မ့ၢ်တုၤလၢ သရၣ်တဲအီၤလၢ မုၢ်နံၤမုၢ်သီအဝဲန့ၣ် နကဘၣ်စံၣ်တဲၤတဲလီၤတၢ်န့ၣ် အဝဲတၢ်သးကနီၣ် တၢ်န့ၣ်တၢ်ကိၢ်အိၣ်တၢ် ယဲဘၣ်ဆၣ်ဒ်န့ၣ်လီၤ. တနံၤညါအံၤန့ၣ် မ့ၢ်ဝဲဒၣ်လၢ ယမၤန့ၢ်ဘၣ်တၢ်ခွဲးယာ် ဒ်သိးယကဘၣ်ဟ့ၣ်ခီဟ့ၣ်နီၤ တၢ်အခါန့ၣ် ယဲန့ၣ် ယသူၣ်ကိၢ်သးဝးမနုၤညါ ဘၣ်မနုၤလဲၣ်ဆိုတော့ တၢ်စူၤဘၣ် တနံၤညါတၢ်စူၤ တၢ်စူၤအါကံလီၤ. လၢတၢ်န့ၣ်အဃိသတး ပဘၣ်အံၤလၢတၢ်ကဟး internet ကဟးဂီၤ မ့ၣ်အူကဟးဂီၤဒီးပသးကိၢ်ဂီၤလီၤ. ဒီးလၢခံတမံၤအံၤန့ၣ် မ့ၢ်ဝဲဒၣ်ဒ်လီၤ ကဘၣ်တဲလဲၣ် ယဲယအိၣ်တသ့ဆူၣ်ကွၢ် နီၢ်ကီၢ်န့ၣ် အိၣ်တသ့ဆူၣ်ဒီး ပသရၣ်သမါသ့ၣ်တဖၣ် ပတံၤသကိးသ့ၣ်တဖၣ်လၢ က့တဂၤတဂၤဒီး ဖဲမဟါကၢၢ်န့ၣ် ထံၣ်ဘၣ်လၢ သရၣ်မၤစၢ်မ့ အဝဲန့ၣ် ဟဲဆူ အင်းစိန်ဒီး အဝဲထံၣ်ယၤ ထံၣ်ယၤဒီး အဝဲတဲယၤဒ်အံၤ, အခဲအံၤပတံၤသကိးသ့ၣ်တဖၣ် ကစၢ်ယွၤကိးယၤ, တဂၤတဂၤတဂၤ ပှၤကိး မ့ၢ်တၢ်ကိး မ့ၢ်တၢ်ကိး အဝဲတဲဒီး ဝဲန့ၣ် ယဲန့ၣ်ယတဲ အိ ယဲန့ၣ်ကယဲၢ်သ့ၣ်ညါ မ့ၢ်တၢ်မ့ၢ်တၢ်ကိး, အဝဲတဲတဲဒီး အဝဲတဲကဒီးယၤ, သရၣ်စိ နဲနဲလှဲစံလဲၣ် တဲဒၣ်, ဘူးဒီးယၤဒီး သရၣ်တဂၤအံၤ တဲဒၣ်ဒ်လဲၣ်, ဖဲယနၢ်ဟူဘၣ်အဝဲ အတၢ်တဲဝဲ ယသးကနီၤဘၣ်ယသး, ဘၣ်ဆၣ်ယစံးတဲအီၤ, ယဲဒၣ်န့ၣ်ဧါ, ဘူးဒီးဒုးဘူးဒီး ဘၣ်ဆၣ်နၤဝံၤမးယၤလီၤ, အဝဲအသးဒိၣ်ယၤက့ၤ, ဒီးတၢ်တခါအိၣ်လီၤ, ပအိၣ်လၢပထံပကီၢ်, ပအိၣ်လၢဝ့ၢ်တကူၣ်ဒီး အခဲတဘျီ ဒ်သိးပအိၣ်လၢတၢ်မဲာ်ညါလီၤဘၣ်, တၢ်ပိာ်ဖးဆူန့ၣ်ဆၢန့ၣ် ဝဲပဟံၣ်တဂၤ မ့ၢ်ပှၤသဘောကျစရာဒီး ပှၤဟဲမၤတီၢ်မၤသဲယၤတနဲနဲဒီး နကအိၣ်လၢဟံၣ်ပူၤအီၤဒီးတၢ်ဆါ, နကဟးထီၣ်တၢ်ပျီအီၤ ပဘၣ်ဟဲပကယီၢ်ဘၣ်ပှၤတၢ်, တၢ်ဟူးကစီဒီး ပသူၣ်ကိၢ်သးဂီၤဒီးတနံၤညါအံၤန့ၣ် ပန့ၢ်ဘၣ်တၢ်ဆၢကတီၢ်လၢသရၣ်တဲဒၣ်လၢ ဘၣ်ဟ့ၣ်ခီဟ့ၣ်နီၤတၢ် ဘၣ်ဃးတၢ်ဒုၣ်တၢ်အီၣ်, လၢတၢ်န့ၣ်အဃိသတး စံးဘျုးကစၢ်ယွၤ လၢပမၤဘၣ် ပမၤန့ၢ်ဘၣ်အံၤတၢ်ခွဲးယာ်, ဒီးလီၤဆီဒၣ်တၢ် တၢ်လၢဆီထံသီတၢ်အိၣ်ဖှိၣ်တခါ အဝဲမ့ၢ်ပှၤလၢအဃ့ၢ်လၢမဲာ်ညါဘၣ်, တၢ်တခါဒီး ပအါကၢ်အီၤလီၤ, ယဲယတၢ်အိၣ်ဖှိၣ်ဒီး ပမၤအိၣ်ဒၣ်ခံနွံလီၤ, ပမၤတၢ်တသ့, ပဟးဃုကွၢ်ဆူန့ၣ်ဆ့, ဘၣ်ဆၣ်ပထံၣ်ဘၣ်လၢဆီထံသီအဝဲသ့ၣ် စးထီၣ်လၢတၢ်ကးတံာ်ဃာ်အသးလၢ ပတဘူၣ်ဘၣ်ဘါဘၣ်ယွၤဘၣ်ဆၣ် အဝဲသ့ၣ်ကျဲးစၢးဝဲဒၣ် ဟ့ၣ်ခီဟ့ၣ်နီၤလီၤကစၢ်ယွၤကလုၢ်ကထါလၢထံဖိကီၢ်ဖိ လၢပဝဲပဖိဆဲးဖိလံၤသ့ၣ်တဖၣ် ဒီးတၢ်အိၣ်ဖှိၣ်ဖိသ့ၣ်တဖၣ် ပစံးဘျုးဘၣ်အီၤလီၤ. ဒီးပထံၣ်ဘၣ်အဝဲသ့ၣ် တီခိၣ်ရိၣ်မဲဒီး ကွဲဝဲဒၣ်သရၣ်သမါသ့ၣ်တဖၣ်လၢ တၢ်လီၢ်အကတီၢ်တီၤလီၤကွၢ် တနီၤနီၤအိၣ်လၢ ကွၢ်ကျါ သရၣ်ဘၣ်အၢဘၣ်သီဟဲအီၤလီၤ, သရၣ်ကၠၢ်ကၠၢ်နးနးဟဲအီၤလီၤ, သရၣ်တနီၤနီၤဒီး လၢအၢအီၤလီၤ တနီၤနီၤဒီးဒိၣ်တၢ်ဂ့ၤ ဒ်သိးပဝဲအိၣ်အီၤလီၤ, ဒီးအိၣ်အကလုာ်ကလုာ်လီၤကွၢ် ဘၣ်တဲန့ၣ် တနီၤနီၤဟဲလၢ နိုင်ငံခြား ဒ်တဲတဘၣ်, ဘၣ်ဆၣ်ခဲလၢာ်န့ၣ် မ့ၢ်တၢ်ဂ့ၤလီၤ ဒီးပကနၣ်ကနၣ်ဒီး မ့ၢ်တုၤလၢပလဲၤဒီး ပသးကနီၤစ့ၢ်ကီးလီၤ. မ့ၢ်ပတဲဒၣ် ပသးပှၢ်ဒီးပသးပ့ၤနီၣ်ဒၣ် ခဲဒီးပှၤတဲဒၣ် တၢယဲၢ်တၢယဲၢ် one five one five လဲၣ်, တၢယဲၢ်တၢယဲၢ်ဒီး တၢ်မ့ၢ်ကဘၣ်လီၤဘၣ်ဒါ ဒီး ယတၢ်အုၣ်သးအိၣ်တခါကွၢ်, ဖဲအပူၤကွံာ်သၢနံၣ်န့ၣ် ယလဲၤဆူမူဆဲး, ပလဲၤလၢမူဆဲးဒီး ပကဟဲက့ၤလီၤဒီးဘီဒီး ပှၤပိာ်ဖိသၢဂၤလွံၢ်ဂၤတြီဝဲကွၢ် ယိၤမုၣ်ဖိသ့ၣ်ဘၣ်, တြီဝဲတဲဒၣ်တဘၣ် သုတ့ၢ်ထီၣ်တသ့ဘၣ်, ဘၣ်မနုၤလဲၣ် သုကဘၣ်ပှ့ၤကါလဲမး, ကါလဲမးတခါ ပတဲကါလဲမးဒ်လဲၣ် အဝဲတဲမ့ၢ် ကါမဲဖောက်တဲဒၣ်, အဝဲသ့ၣ်အဲၣ်ဒိးဆါဝဲအမီၢ်တကါတခိၣ်န့ၣ်ဒီး အဝဲဟ့ၣ်ပှၤမဲလဲမးတဂၤတဘ့ၣ်တဂၤတဘ့ၣ်, ယၤတဂၤန့ၣ်မ့ၢ်ကွၢ်ယၤဆိသးယၤတထ့ယၤတဲဘၣ်, ဟ့ၣ်ယၤလွံၢ်ဘ့ၣ်ညါ, ယတဲတဘ့ၣ်စံးလဲၣ် ယမၢလီၤ, လွံၢ်ဘ့ၣ်ဒီး ပတအဲၣ်ဒိးတဲအါတၢ်ဒီး လၢတၢ်လီၢ်ကိးအပူၤ ယပှ့ၤ, ယဘၣ်ပှ့ၤအတၢ်လွံၢ်ဘ့ၣ်, ပဟဲက့ၤလီၤဟဲက့ၤလီၤ, ဘၣ်ဆၣ်ပသ့ၣ်ညါလီၤ တၢ်လၢပှၤမၤကါလဲမး အမဲလဲမးစ့ၢ် အါတက့ၢ်လၢအတထူၣ်ဖျိဘၣ်, အါတက့ၢ်လၢအဘျုးဖှိၣ်တအိၣ်ဘၣ်, ဒီးယဲနာ်က့ လၢတၢ်တပာ်သူၣ်ပာ်သးပူၤဒီး ယဟဲက့ၤဆူ လါၡိ ယထံၣ်အီၤဒီးလၢကိၣ်စီၤတဂၤန့ၣ် ယတဲအီၤ ယကအူကစွါ, အါ ပဟဲက့ၤလီၤကျဲခဲအံၤတဘျီအံၤမး, မ့ၢ်မၤတၢ်ကီတၢ်ခဲလီၤကွၢ်, ပှၤတြီပှၤဒီးပှၤဆါန့ၢ်ပှၤ ကါမဲတခါအံၤအတ့လီၤ, လၢတၢ်န့ၣ်အဃိသတးမး ဝဲနာ်က့ ပတူၢ်သ့အီၤတသ့အိၣ်လၢၤဘၣ်, အဝဲကွၢ်ယၤဒီးသးကညီၤယၤ, သးကညီၤယၤတဲ, သရၣ်မ့ၢ်တဲဒ်န့ၣ် ကါမဲန့ၣ်ဟ့ၣ်တယၤဃီ, ယကစံးပှ့ၤနတၢ်လၢ တဘ့ၣ်န့ၣ် ဆံကထိတသး, ယတဲ မ့ၢ်တဲဒ်န့ၣ် စံးပှ့ၤ နမ့ၢ်စံးပှ့ၤတၢ်ဘျုးလီၤဒီး အဝဲဟ့ၣ်ယၤဃီကထိ, ဒီးယဆါကွံာ်ယကါမဲတခါန့ၣ် လၢအဝဲအိၣ်ဒီးယပဲက့ၤလီၤ ကိးညါ တနွံယၤ ဆံနွံယၤဒီး အဝဲ ဆှၢလီၤန့ၢ်ယၤတၢ်မၤဘူၣ်ယဲၢ်ကလး, ယတဲဘၣ်မနုၤအဃိသတးလဲၣ်, ကျေးဇူးတော်ပဲ, ဆရာရောင်းပေးတဲ့ ကားလက်မှတ်ထဲက တစ်စောင် မော်တော်ကားပေါက်တယ်, ယလီၤကီတယကသံဘၣ်, အလါ တၢ်တခါ ဟဲတုၤလၢယစုပူၤလံဒီး ယဘၣ်က့ၤဆါလၢ ရှော့ဈေး လံ, အဝဲဟ့ၣ်လီၤယၤတၢ်မၤဘူၣ်ယဲၢ်ကလးဘၣ်ဆၣ် ယသးတခု, ယတဲကဲထီၣ်သးဒ်လဲၣ်, အဝဲန့ၣ်လၢတၢ်တမုၢ်လၢ်အပူၤန့ၣ်ဒီး အဝဲအဲၣ်ဒိးမၤစၢၤယၤဒီး ဟံးန့ၢ်လီၤ, တမ့ၢ်လၢအဝဲလိၣ်ဆဲးဂီၤဘၣ်, ဘၣ်ဆၣ်တချုးလၢအဝဲပှ့ၤဝဲန့ၣ် လက်မှတ်ဝဲန့ၣ် အဝဲအုၣ်အသးတၢ်လီၤဆီအိၣ်တခါ, အဝဲန့ၣ်မ့ၢ် ဘၣ်တဲဒ်လဲၣ်, အဝဲန့ၣ်လၢညါန့ၣ် မ့ၢ်ဒၣ်ပှၤတစူၢ်က့ၤနာ်က့ၤတၢ်လီၤ. ဘၣ်ဆၣ်လၢခံကဲထီၣ်က့ၤပှၤခရံာ်ဖိ, မ့ၢ်လၢအမါဃိဒီးကဲထီၣ်ပှၤခရံာ်ဖိဒီး နီၢ်ခံန့ၣ် ပှၤတဲလၢပှၤဒုၣ်တၢ်အီၣ်န့ၣ် အဘျုးအဖှိၣ်အိၣ်ဒီး အဝဲန့ၣ်ဒုၣ်တၢ်အီၣ်ကွၢ်, ဒုၣ်တၢ်အီၣ်န့ၣ် အဝဲအတၢ်လိၣ်ဆဲးန့ၣ် မနုၤလဲၣ်န့ၣ် အဲၣ်ဒိးတၢ်လီမီတီကါတခိၣ်တဒၣ်, တၢ်လီန့ၣ် တမ့ၢ်လၢအဝဲအဂီၢ်ဘၣ်, မ့ၢ်လၢသရၣ်သမါရၢန့ၣ် မ့ၢ်ဟဲဆူလါၡိသးန့ၣ် ကဘၣ်ဟးဆှၢပှၤန့ၣ် ဘၣ်ဟးဃ့ပှၤကါဆူန့ၣ်စ့လၢအဝဲအတၢ်တမုာ်ဘၣ်. အဝဲတဲဒၣ် ယမ့ၢ်အိၣ်ဒီးကါန့ၣ် သရၣ်သမါမ့ၢ်ဟဲန့ၣ် ယကဟးလူၤဆှၢဘၣ်လီၤ. အဃိသတးအဝဲဒုၣ်တၢ်အီၣ်တသီဖိလီၤ, တသီလီၤ. ဒီးအဝဲဃ့ဘါထုကဖၣ်, ဒီးအဝဲသးပ့ၤနီၣ်ကွံာ်ဝဲလီၤ. ဘၣ်ဆၣ် အတၢ်န့ၣ် ဘၣ်ဆၢဘၣ်တီၢ်လၢယၤဒီး ယဲယဘၣ်ကဲမူခိၣ်ကလူးဧါ, ယဘၣ်ကဲတၢ်နါတဘၣ်, ယဘၣ်လဲၤဆါန့ၢ်အီၤ မီတီကါအမဲာ်လၢဆံကထိဒီး အဝဲမၤန့ၢ်မီတီကါ, အခဲအံၤ ပမ့ၢ်လဲၤဆူလါၡိန့ၣ် အဝဲဟးဆှၢပှၤလၢအမီတီကါဝဲန့ၣ် ဘၣ်ဆၣ်ယဲယဒိးဘၣ်ဆၣ်ယသးတခုဘၣ်, နီၢ်နီၢ်န့ၣ် ယကဘၣ်မၤန့ၢ်မး, ကဲထီၣ်လၢပှၤတၢ် ဒီးနက့ၤဃ့အီၤတသ့အီၤဘၣ်မး. တၢ်တခါတၢ်လီၤလးလီၤကွၢ် တၢ်လၢတၢ်ဒုၣ်တၢ်အီၣ်န့ၣ် အဝဲန့ၣ်လၢညါတဘျီန့ၣ် ယတဲ မ့ၢ်ဝဲဒၣ်တၢ်စုကဝဲၤဖးဒိၣ်, ပယီၤတဲဒၣ်လၢ လက်နက်ကြီး နီၤ, ပနီၢ်တဲဒၣ်လၢ လက်နက်ကြီး, သုကနၢ်ဟူဘူးလီၤ လၢ သုးဖိရၢန့ၣ် မ့ၢ်ဟးန့ၣ် ဟးစိာ်ဝဲဒၣ် ငပျီဘူးခါန့ၣ် ဒိၣ်ခိၣ်သၣ်ဖးဒိၣ် ကမ့ၢ် RPG ဧါ, အဝဲန့ၣ်န့ၣ် အပှ့ၤဒိၣ်မးလီၤကွၢ်, အပှ့ၤ နကဟ့ၣ်ဘၣ်တဖျၢၣ်န့ၣ် အကလီၢ် 50 ဃာ်ညါ, ဒီးအကလီၢ် 50 ဒီး အဝဲန့ၣ်အိၣ်ဒီးအစိကမီၤကွၢ်, နမ့ၢ်ခးန့ၣ်ဝဲ အဝဲပိာ်ဖးတဘျီဒီး ပဘၣ်တဲဒီးလၢ bunker အိၣ်ဒၣ်န့ၣ် အဝဲဟးဝ့ၤဟးဝီၤ, တဘျီဒီး အိၣ်ဒီးအစိကမီၤဖးဒိၣ်ယံၤ, လၢတၢ်န့ၣ်အဃိသတး ပှၤပာ်ဂံၢ်ပာ်ဘါ, ပှၤမ့ၢ်စိာ်ထီၣ် ဒိၣ်ခိၣ်သၣ်ဝဲန့ၣ် ပှၤဟဲလၢနကပၤဒီးနဖံးကစၢ်, ဘၣ်မနုၤအဝဲအိၣ်ဒီးအစိကမီၤဖးဒိၣ်, လၢတၢ်န့ၣ်အဃိသတး တၢ်တခါအံၤ ပမ့ၢ်မၤန့ၣ်ဒီး ကဟီပကဆိကမိၣ်ဒ်န့ၣ်, ဒ်န့ၣ်လီၤ. ပဝဲပှၤခရံာ်ဖိန့ၣ် လၢအပူၤကွံာ်ယတဲဝံၤလံ, ပအိၣ်ဒီးတၢ်စုကဝဲၤဖးဒိၣ်, တၢ်စုကဝဲၤဖးဒိၣ်တခါန့ၣ် မ့ၢ်ဝဲဒၣ် တၢ်ဒုၣ်တၢ်အီၣ် ဒီးတၢ်ဘါထုကဖၣ်လီၤ. တနံၤညါအံၤ ဆီထံသီ တၢ်အိၣ်ဖှိၣ် အဝဲဒုၣ်တၢ်အီၣ်ဒီး ဘါထုကဖၣ်တၢ် 6 နၣ်ရံၣ်, ကမ့ၢ် 6 နၣ်ရံၣ်လီၤ. ဒီးပသ့ၣ်ညါလီၤ တၢ်လၢတၢ်ဒုၣ်တၢ်အီၣ်န့ၣ် အိၣ်ဝဲဒၣ်ဒီးအကလုာ်ကလုာ်လီၤ. လံာ်စီဆှံပာ်ဖျါဝဲဒၣ်အိၣ်ဝဲနွံကလုာ်ညါ, ဘၣ်ဆၣ် အခဲခါဆၢကတီၢ်ခဲအံၤန့ၣ် ပှၤမၤအိၣ်အကလုာ်ကလုာ်စ့ၢ်ကီးလီၤ. တနီၤနီၤဒီး အိၣ်ဝဲအ 6 နၣ်ရံၣ်, ပှၤတနီၤနီၤမၤဝဲဒၣ်ဂီၤခီ 6 နၣ်ရံၣ် ပတုၤလၢဟါခီ 6 နၣ်ရံၣ်အိၣ်, ဒီးပှၤတနီၤနီၤန့ၣ် မၤဝဲဒၣ်ဂီၤခီ 6 နၣ်ရံၣ် ပတုၤလၢဟါခီ 12 နၣ်ရံၣ်အိၣ်, အဝဲန့ၣ်အိၣ်အီၤလီၤ. ဒီးတနီၤနီၤန့ၣ် တမ့ၢ်တဟါညါအံၤ စးထီၣ်လၢ 6 နၣ်ရံၣ်ဒီး ပတုၤလၢခဲမုၢ်ဆ့ၣ် 12 နၣ်ရံၣ်အိၣ်, 18 နၣ်ရံၣ်, မ့မ့ၢ်တၢ် 18 နၣ်ရံၣ်ခါန့ၣ် ပှၤအံၣ်စရ့လးဖိမၤအါတက့ၢ်လီၤ. အဝဲသ့ၣ်ကိးဝဲဒၣ်လၢနီၢ် Easter, Easter တၢ်ဒုၣ်တၢ်အီၣ်ဒီး Easter fasting ကဲဒၣ်ဒ်န့ၣ် အိၣ် 18 နၣ်ရံၣ်, အခီပညီန့ၣ် တဟါညါအံၤ 6 နၣ်ရံၣ် ပတအီၣ်ပဆၣ်လၢၤဘၣ်, ဘါထုကဖၣ်တၢ်လီၤ. ဘါထုကဖၣ်ဒီးမံမံဒီးမံသ့, ဒီးပၢၢ်ထီၣ်, ပၢၢ်ထီၣ်ဒီးတအီၣ်ဒံးဒၣ်, ဒီးဘါထုကဖၣ်တၢ်, ဒီးအဝဲသ့ၣ်ဒုၣ်တၢ်အီၣ်ပတုၤလၢ 12 နၣ်ရံၣ်, အဝဲကိးဝဲဒၣ်လၢနီၢ် Easter အတၢ်ဒုၣ်တၢ်အီၣ် fasting, ဒီးအဝဲန့ၣ် 18 နၣ်ရံၣ်, တနီၤနီၤဒီး 24 နၣ်ရံၣ်ဂၤဒီး 24 နၣ်ရံၣ်, တနံၤအတီၢ်ပူၤန့ၣ် တၢ်ဒုၣ်တၢ်အီၣ်အိၣ်ဝဲဒၣ်လွံၢ်ကလုာ်, 6 နၣ်ရံၣ်အိၣ်, 12 နၣ်ရံၣ်အိၣ်, 18 နၣ်ရံၣ်အိၣ်, ဒီး 24 နၣ်ရံၣ်အိၣ်, ဒီးတနီၤနီၤန့ၣ် တၢ်ဒုၣ်တၢ်အီၣ် 3 နၣ်ရံၣ်, 3 သီအိၣ်လီၤ. ပှၤဒုၣ်တၢ်အီၣ် 3 သီ, သၢသီန့ၣ် အဝဲန့ၣ် နီၢ်အ့စတၢ်န့ၣ် အဝဲဒုးတၢ်အီၤသၢသီ, စီၤပီလူးဒုးတၢ်အီၤသၢသီ, အဝဲသ့ၣ်တဲဝဲဒ်န့ၣ် အဝဲသ့ၣ်ဒုးတၢ်အီၤသၢသီအိၣ်လီၤ. ဒီးပှၤတနီၤနီၤဒုးတၢ်အီၤ 21 သီ, 21 သီတခါန့ၣ်ဒုး အဝဲပှၤကိးလၢစီၤဒၤနံးယ့လးအတၢ်ဒုးတၢ်အီၤ, ဒၤနံးယ့လးတဂၤန့ၣ် အဝဲန့ၣ်ဒုးတၢ်အီၤန့ၣ် တမ့ၢ်ဒုးဝဲခဲလၢာ်ဘၣ်. ပယီၤကတဲလၢသၢသးလိၤ, အဝဲန့ၣ် 21 သီ, ဘၣ်ဆၣ် တနီၤနီၤလၢ ပထံၣ်ဘၣ်လၢလံာ်စီဆှံပူၤပာ်ဖျါဒၣ် ပှၤဒုးတၢ်အီၤအသီ 40, အဝဲတခါန့ၣ် ကစၢ်ခရံာ်အတၢ်ဒုးတၢ်အီၤ, စီၤမိၤၡ့အတၢ်ဒုးအီၤ, တၢ်ဒုးတၢ်အီၤ ပထံၣ်ဘၣ်ဒ်န့ၣ်, အိၣ်ဝဲဒၣ်အကလုာ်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 လီၤ. ဒီးပဝဲမ့မ့ၢ်ပတၢ်အိၣ်ဖှိၣ်ခဲဒုး ပမၤဝဲဒၣ် 6 နၣ်ရံၣ်, ကမ့ၢ် 6 နၣ်ရံၣ်ဧါ, 18 နၣ်ရံၣ်ဧါ တဲတဘၣ်, လီၤဂာ်ဘၣ်ယၤကမ့ၢ် 6 နၣ်ရံၣ်နီၤ, ဂီၤခီ 6 နၣ်ရံၣ် ပတုၤလၢမုၢ်ဆါခီ 10 နၣ်ရံၣ် တမုာ်ထူၣ်, ဒီး နီၢ်နီၢ်တခီန့ၣ် တၢ်လၢ 6 နၣ်ရံၣ်မ့ၢ်ဂ့ၤ, 12 နၣ်ရံၣ်မ့ၢ်ဂ့ၤ, သၢသီမ့ၢ်ဂ့ၤန့ၣ် တမ့ၢ်တၢ်အကါဒိၣ်ဘၣ်. မ့ၢ်ဝဲဒၣ်လၢပကသုးဘူးပသးလၢကစၢ်ယွၤ, ဒီး ပကအိၣ်ဒီးတၢ်ဆီၣ်လီၤပသး, ဒီးပကအိၣ်ဒီးတၢ်ဃုထံၣ်အါထီၣ်ကစၢ်ယွၤ, အဝဲန့ၣ်မ့ၢ်အကါဒိၣ်. ပထံၣ်ဘၣ်လၢ နီၢ်အ့စတၢ်အဝဲဒုးတၢ်အီၤ, နီၢ်အ့စတၢ်န့ၣ် အဝဲဒုးတၢ်အီၤ, ဒုးတၢ်အီၤလၢမနုၤအဂီၢ်လဲၣ်န့ၣ် ပထံၣ်ဘၣ်လၢ အဝဲသ့ၣ်ဒုးတၢ်အီၤလၢမ့ၢ်လၢတၢ်ကီတၢ်ခဲလၢအပှၤကလုာ်အဃိ အဝဲဒုးတၢ်အီၤဝဲဒၣ်, ဘါထုကဖၣ်တၢ် တမ့ၢ်ထဲအဝဲတဂၤဘၣ်, ဃုာ်ဒီးပှၤထံဖိကီၢ်ဖိခဲလၢာ်, လၢတၢ်န့ၣ်အဃိသတး ပှၤကိးလၢအဝဲတၢ်ဒုးတၢ်အီၤန့ၣ် ကိးဝဲဒၣ်လၢ corporate fasting တဲဒၣ်, ဒုးတၢ်အီၤဒီထံဒီကီၢ်လီၤ. ခဲအံၤဝဲပဒုးတၢ်အီၤဒ်တမ့ၢ် ပတၢ်အိၣ်ဖှိၣ်ဖိကိးဂၤဒဲးဘၣ်. ပမ့ၢ်မၤကိးဂၤဒဲးဒ် အဝဲန့ၣ်ကကဲထီၣ် corporate service, ကမ့ၢ်ဝဲဒၣ် corporate fasting လီၤ. မ့ၢ်လၢတၢ်ကီတၢ်ခဲအိၣ်လၢအပှၤကလုာ်, ပထံၣ်ဘၣ်လၢပှၤကမၤသံပှၤယူဒၤဖိလီၤ. ပှၤကမၤသံတဘျီဒီး အဝဲမ့ၢ်တၢ်ကီတၢ်ခဲဖးဒိၣ်, ပယီၤတဲလၢ လူမျိုးတုံးသတ်ဖြတ်မှု လီၤ. လူမျိုးတုံးသတ်ဖြတ်မှု ပှၤကမၤသံတဘျီဒီး တၢ်တခါမ့ၢ်တၢ်နးတၢ်ဖှီၣ်အဆၢကတီၢ်ဖးဒိၣ်, ပကဘၣ်ကွၢ်ဆၢၣ်မဲာ်ဝဲတမ့ၢ်တၢ်အညီဘၣ်, ကဘၣ်သံ, လၢတၢ်န့ၣ်အဃိသတး အဝဲသ့ၣ် ဒုးတၢ်အီၤ, ဒုးတၢ်အီၤပှဲၤသီလဲၣ်သၢသီ, 72 နၣ်ရံၣ်, ဒီးပထံၣ်ဘၣ်လၢ ဟဲဖျါထီၣ်အဆၢဂ့ၤမးလီၤ. ဒီးပထံၣ်ဘၣ်လၢ ဝံအ့လံယၤဒုးတၢ်အီၤလီၤနၤ, ဝံအ့လံယၤ အဝဲမ့ၢ်ဒုးတၢ်အီၤန့ၣ် ဘၣ်မနုၤလဲၣ် အဝဲသးလီဝဲဒၣ် direction and wisdom ကစၢ်ယွၤအတၢ်ဒုးနဲၣ်အီၤ, ကစၢ်ယွၤကဟ့ၣ်အီၤတၢ်ကူၣ်ဘၣ်ကူၣ်သ့ ကဟ့ၣ်အီၤ ဒ်သိးကဘၣ်မၤတၢ်မနုၤမနုၤဒ်န့ၣ် အဝဲဒုးတၢ်အီၤ သးလီဝဲဒၣ်တၢ်ကူၣ်ဘၣ်ကူၣ်သ့လၢကစၢ်ယွၤအအိၣ်, လၢတၢ်အဃိသတးဒီး အဝဲအိၣ်ဒီးအတၢ်ပညိၣ်တခါ, ပကဆိကမိၣ်ကွၢ်က့ၤ မဆါအံၤန့ၣ် ပဝဲပဒုးတၢ်အီၤ 6 နၣ်ရံၣ်, ပဲာ်ပာ်ကိးဂၤဒဲးလီၤ, ပဘၣ်ဘါထုကဖၣ်လီၤ. ဘၣ်ဆၣ်ပသးလီမနုၤလဲၣ်, တၢ်မိၣ်န့ၢ်သးလီန့ၣ်မနုၤလဲၣ်, ကဘၣ်အိၣ်ဒီးတၢ်လီၤတံၢ်, တၢ်လီၤတံၢ်တခါ, ပဘါထုကဖၣ်တၢ်လၢမနုၤအဂီၢ်လဲၣ်, ကဘၣ်အိၣ်ဒီး ပတၢ်ပညိၣ်လၢအလီၤတံၢ်လီၤ. ဝံဒၤနံးယ့လးန့ၣ် အဝဲနာ်က့ဒုးတၢ်အီၤ, ဘၣ်ဆၣ်အဝဲသးလီဝဲဒၣ် vision, သးလီဝဲဒၣ် vision, ကစၢ်ယွၤအတၢ်ပာ်ဖျါထီၣ်အီၤ အဝဲသးလီဝဲဒၣ်, ပယီၤတဲဒၣ် ယူၤပာ်ယံၤ, အဝဲသးလီဝဲတၢ်န့ၣ်အဃိသတး အဝဲဒုးတၢ်အီၤ, ဒီးပှၤအံၣ်စရ့လးဖိသ့ၣ်တဖၣ်ဒုးတၢ်အီၤကဒဲကဒဲလီၤ. ပထံၣ်ဘၣ်လၢလံာ်စီဆှံပူၤ, ပထံၣ်ဘၣ်လၢအဝဲသ့ၣ်အိၣ်ဒီးတၢ်ဒဲးဘး, လၢတၢ်ဒဲးဘးအဃိဒီး အဝဲသ့ၣ်ဘၣ်ဒုးတၢ်အီၤ, ဒီးတနီၤနီၤဒီး သးလီဝဲဒၣ်တၢ်မၤနၢၤလၢတၢ်ဒုးတၢ်ယၤ, တၢ်ဒုးတၢ်ယၤတဘျီဘျီဒီး တၢ်ကီတၢ်ခဲဖးဒိၣ်, နကဒုးတၢ်ဒီး တၢ်လၢတၢ်ဒုးန့ၣ် နမ့ၢ်နၢၤမးလီၤ. တၢ်ဒုးနမ့ၢ်ရှုံးန့ၣ် အဝဲန့ၣ်မ့ၢ် တၢ်နးတၢ်ဖှီၣ်လီၤ. အိၣ်ပှၤကမၤသံနၤ, ပှၤကမၢကဲကုၢ်နၤ, ပှၤကဖီၣ် ပှၤကဟံးန့ၢ်နတၢ်ဖိတၢ်လံၤခဲလၢာ်, ဒီးတၢ်ဒုးန့ၣ်မ့ၢ်ဝဲဒၣ်တၢ်ကီခဲဒီး တၢ်ကွၢ်ဆၢၣ်မဲာ်လၢ အမးတခါလီၤ. လၢတၢ်န့ၣ်အဃိသတးဒီး အဝဲသ့ၣ်ဘၣ်ဒုးတၢ်အီၤလၢတၢ်ဒုး ဒ်သိးကနၢၤတၢ်, ပထံၣ်ဘၣ်လၢပှၤအံၣ်စရ့လးဖိသ့ၣ်တဖၣ် ဒုးတၢ်နၢၤမးလီၤ. ပတုၤလၢခ့ခါဆၢကတီၢ်ခဲအံၤ, ဘၣ်ဆၣ် အဝဲသ့ၣ်ဒုးတၢ်န့ၣ် ပတုၤလၢခဲအံၤန့ၣ် အဝဲသ့ၣ်ပာ်ဂံၢ်ပာ်ဘါလၢကစၢ်ယွၤဒီးဒုးတၢ်အီၤလီၤ. ဒုးတၢ်အီၤလီၤ. တၢ်ဒုးတၢ်အီၤန့ၣ် ပာ်ဖျါထီၣ်ဝဲဒၣ်တၢ်ဂ့ၢ်သၢမံၤအိၣ်ဝဲဒၣ်. အခီၣ်ထံးတမံၤန့ၣ် မ့ၢ်ဝဲဒၣ်တၢ်ဆီၣ်လီၤပသး, ပမၤတကဲဘၣ်, ပမၤတသ့လၢၤဘၣ်, ပမၤတဘၣ်လၢၤဘၣ်, ပဘၣ် surrender လီၤပသး, ပမၤသ့ကစီဒီ ကစၢ်ယွၤမ့ၢ်တဟ့ၣ်လၢအတၢ်တအိၣ်, ပမ့ၢ်မၤဒ်န့ၣ်ဒီး တၢ်ခါအခီပညီတအိၣ်ဘၣ်. တၢ်လၢတၢ်ဒုးတၢ်အီၤအခီၣ်ထံးတမံၤန့ၣ် အခီပညီန့ၣ် ပဘၣ်ဆီၣ်လီၤပသးလီၤ. ပဆီၣ်လီၤပသးလၢကစၢ်ယွၤအခီၣ်ထံး, အခီပညီန့ၣ် ပမၤတၢ်တသ့လၢၤဘၣ်, ပစုကတၢၢ်ခီၣ်ကတၢၢ်လံ, တၢ်တခါအံၤဒ်ပမၤတဘၣ်လၢၤဘၣ်, ပမ့ၢ်တဲဒ်န့ၣ်, ဒီးပထံၣ်ဘၣ်လၢလံာ်စီဆှံဖဲ လံာ်မးသဲအဆၢဒိၣ် 17 န့ၣ်, လံာ်မးသဲအဆၢဒိၣ် 17 အဆၢဖိ 21 န့ၣ် ပထံၣ်ဘၣ်လၢ အပျဲၢ်အဘီၣ်သ့ၣ်တဖၣ်န့ၣ် ဘၣ်သဂၢၢ်လီၤအသးလၢတၢ်နါသ့ၣ်တဖၣ်, လၢတၢ်နါသ့ၣ်တဖၣ်န့ၣ် အဝဲနီထီၣ်ဝဲတန့ၢ်ဘၣ်, မၤတဘၣ်လၢၤဘၣ်, လဲၤဆူကစၢ်ယ့ၣ်ၡူးခရံာ်အအိၣ် ဒီးကစၢ်ယ့ၣ်ၡူးခရံာ်အတၢ်တဲအီၤ, ဘၣ်ဆၣ်ဒီးအအံၤတကလုာ်, တၢ်နါတကလုာ်အံၤန့ၣ် ကဟီထီၣ်ကွံာ်အီၤ ထဲဒၣ်လၢတၢ်ဘါထုကဖၣ်ဒီးတၢ်ဒုၣ်တၢ်အီၣ်လီၤ. တၢ်ဒုၣ်တၢ်အီၣ်လီၤ. တၢ်နါဖးဒိၣ်ကိၢ်, တၢ်နါပနီတန့ၢ်ဘၣ်. ပထံပကီၢ်နာ်က့ ထဲတၢ်နါရအိၣ်အါကံနီၤ, တၢ်နါဖးဒိၣ်ဖးတံၢ်ရအိၣ်အီၤလီၤ. ပှၤအဲၣ်ဒိးနီထူလီၤ, နအဲၣ်ဒိးနီထူလီၤ, နလဲၤခးတန့ၢ်, နတဲအီၤလၢတနၢ်ဟူ, မၤတန့ၢ် ဘၣ်ဆၣ် လံာ်စီဆှံဒုးတဲဝဲဒၣ်လၢ တၢ်တခါအံၤန့ၣ် နဒုးဟးထီၣ်ကွံာ်အီၤသ့ဒၣ်ထဲ တၢ်ဘါထုကဖၣ်ဒီးတၢ်ဒုၣ်တၢ်အီၣ်လီၤ. ပှၤလၢအအဲၣ်တၢ်နါဒ်ကအိၣ်အီၤလီၤ, မ့ၢ်အဲၣ်ဒီးအဲၣ်လီၤ. ပှၤလၢအတအဲၣ်ဒ် မ့ၢ်အဲၣ်ဒိးလၢအတၢ်ဟးထီၣ်န့ၣ် အိၣ်ဒၣ်ပကဘၣ်ဘါထုကဖၣ်ဒီး ပကဘၣ်ဒုၣ်တၢ်အီၣ်လီၤ. တၢ်တခါအံၤ ဒီးပကလဲၤဆူညါတီတီန့ၣ် အဝဲ ခံခါတခါန့ၣ် တၢ်သုးဘူးပသးဆူကစၢ်ယွၤအအိၣ်, တုၤလၢနဒုၣ်တၢ်အီၣ်န့ၣ် နဘူးထီၣ်ကစၢ်ယွၤလီၤ. နဘူးထီၣ်လၢကစၢ်ယွၤလီၤ. အဝဲန့ၣ်မ့ၢ်ဝဲဒၣ်တၢ် ပကဘၣ်တဲတၢ်အမျးဖးဒိၣ်ကံတခါလီၤ. တၢ်အမျးဖးဒိၣ်ကံ မ့ၢ်လၢပတၢ်လိၣ်နီၢ်ကီၢ်အဃိသတးဒီးပလဲၤလီၤ. ပမ့ၢ်တလိၣ်ဒီး ပတလဲၤဘၣ်. ဖဲအပူၤကွံာ်တသီခံသီ ကတိၤတၢ်ဒီး ယပျဲၢ်တဂၤန့ၣ် အဝဲအိၣ်လၢကီၢ်အမဲရကၤ, အဝဲမ့ၢ်ဒၣ် ဒုက္ခသည်ဒီး လဲၤဆူကီၢ်အမဲရကၤခဲအိၣ်ဘၣ်ကဲကဲနးနး, အမါဒ်အတၢ်မၤအိၣ် အဝဲအတၢ်မၤတအိၣ် ဘၣ်ဆၣ် မၤန့ၢ်ဝဲဒၣ်တၢ်မၤစၢၤဒီး အဝဲအီၣ်ဘၣ်အီဘၣ်. အဝဲ ယဆဲးကျိး telephone ဒီး အဝဲဆဲးကျိးယၤဒီး ယတဲအီၤ နကဧၢ နအိၣ်ဖဲန့ၣ်ဒီးမၤသးဒ်လဲၣ်. အိ ပအိၣ်ဘၣ်ဘီၣ်ဘၣ်ညီလီၤနၤ, မ့ၢ်တဲပသးခုအီၤလီၤ, ဒီးသုဘူၣ် သုလဲၤဘါယွၤကစီဒီဧါ. အဝဲတဲဒၣ်သရၣ်ဧၢ, ခဲပတဘါယွၤဘၣ်. ဘၣ်မနုၤလဲၣ်, ပမၤတသီပအီၣ်ဘၣ်ယဲၢ်သီ, လၢတၢ်န့ၣ်အဃိသတးဒီး ပှၤတကနၣ်ကစၢ်ယွၤဘၣ်. အဝဲတဲဒၣ်အံၤဒီး ယဲနၤယဲဆိၣ်ဂ့ၤဆိၣ်ဝါတဘျီဃီလီၤ. ဘၣ်မနုၤလဲၣ်, တၢ်တခါ တုၤလၢ အဝဲအီၣ်ဘၣ်အီဘၣ်တဘျီဒီး တအဲၣ်ဒိးမၤဘူၣ်သးလၢကစၢ်ယွၤလၢၤဘၣ်. မ့ၢ်တၢ်ကမၣ်ဖးဒိၣ်. တနံၤညါအံၤန့ၣ် တၢ်လၢတၢ်ဒုၣ်တၢ်အီၣ်န့ၣ် ပသုးဘူးပသးဆူကစၢ်ယွၤအအိၣ်, ပသုးဘူးပသးဆူကစၢ်ယွၤအအိၣ်. ဒီးသၢခါတခါအံၤန့ၣ်မ့ၢ်ဝဲဒၣ် တၢ်ဃုထံၣ်အါထီၣ်ယွၤနၤ, တၢ်ဃုထံၣ်အါထီၣ်ယွၤ. ဝဲပဆီတံၢ်သီအမီထိၣ်လၢပကဘၣ်ဃုအါထံၣ် အါထီၣ်ကစၢ်ယွၤအမဲာ် ပသ့ၣ်ညါလီၤ. တၢ်လၢ ပဃုယွၤအခါန့ၣ် ပဃုယွၤန့ၣ် အခီၣ်ထံးတမံၤန့ၣ် ပပလၢၢ်ယွၤလၢ တၢ်စံးထီၣ်ပတြၢၤကစၢ်ယွၤ, ပစံးထီၣ်ပတြၢၤကစၢ်ယွၤ. ခံမံၤတမံၤန့ၣ် တၢ်ဖးလံာ်စီဆှံဒီး ပဃုယွၤအမဲာ်လီၤ. ဒီးသၢမံၤတမံၤဒီး ပထုကဖၣ်လီၤ. လွံၢ်မံၤတမံၤလၢတၢ်ဟ့ၣ်တၢ်မၤဘူၣ်မၤတီၢ်, ပလၢၢ်ကွၢ်ကစၢ်ယွၤ, ပလၢၢ်ကွၢ်ကစၢ်ယွၤလီၤ. ဘၣ်ဆၣ်အခဲအံၤပကမၤအါထီၣ် တၢ်ဒုၣ်တၢ်အီၣ်, တၢ်ဒုၣ်တၢ်အီၣ် အဝဲန့ၣ် ပကဃုအါထီၣ်ကစၢ်ယွၤအမဲာ်, လၢတၢ်လၢတၢ်ဒုၣ်တၢ်အီၣ်န့ၣ် လိၣ်ဝဲဒၣ် တၢ်ဆီၣ်လီၤသး, တၢ်သုးဘူးပသးဆူကစၢ်ယွၤအအိၣ်, ဒီးတၢ်ဃုထံၣ်အါထီၣ်ကစၢ်ယွၤအမဲာ်လီၤ. အခဲအံၤပဝဲ ပအိၣ်ဒီးတၢ်ဒုၣ်တၢ်အီၣ်လီၤ. 6 နၣ်ရံၣ်လီၤ. 6 နၣ်ရံၣ်လီၤ. ဖဲ 6 နၣ်ရံၣ်အခါန့ၣ် ဘၣ်မနုၤပဘၣ်မၤဒ်လဲၣ်. မ့ၢ်ပသရၣ်တဲဒၣ်လၢပကဘၣ်မၤဒီး ဝဲနၤအံၤပဘၣ်ပိာ်ထွဲဆံ ပမၤတဘၣ်ဒီးပမၤ မ့တမ့ၢ်မ့ၢ်လၢကဲထီၣ်တၢ်လုၢ်တၢ်လၢ်, မ့မ့ၢ်လါခီၣ်ထံးတလါလၢပကအိၣ်ဒီးတၢ်ဒုၣ်တၢ်အီၣ်လီၤ. တၢ်ဝဲန့ၣ်ကဲထီၣ်တၢ်လုၢ်အဂၤ, မ့တမ့ၢ်န့ၣ် ပကမၤသကိးနၤ, ပကမၤသကိး. တၢ်တခါအံၤမ့ၢ်ဝဲဒၣ်တၢ်စုကဝဲၤဖးဒိၣ်အဃိသတး အဘျုးအဖှိၣ်အိၣ်, အစိကမီၤအိၣ်, ပကမၤသကိး, ပပာ်လီၤပသးဒ်န့ၣ်. ဖဲ 6 နၣ်ရံၣ်အတီၢ်ပူၤန့ၣ် ပကဘၣ်အိၣ်ဒီးတၢ်ညိကွံာ်ပသး, တၢ်ညိကွံာ်ပသး. မ့မ့ၢ်ယဖးဘၣ်တၢ်ကွဲးတခါန့ၣ် အဝဲတဲဝဲဒၣ်ဒ်အံၤ, ဖဲတၢ်ဆၢကတီၢ်အဝဲန့ၣ် ဖဲပအိၣ်ဒီးတၢ်ဒုၣ်တၢ်အီၣ်ဆၢကတီၢ် 6 နၣ်ရံၣ်မ့ၢ်ဂ့ၤ 12 နၣ်ရံၣ်န့ၣ် ပကဘၣ်ယံၤဒီး media သ့ၣ်တဖၣ်, ပကဘၣ်ယံၤဒီး telephone သ့ၣ်တဖၣ်, ပကဘၣ်ယံၤဒီး magazine သ့ၣ်တဖၣ်, ပကဘၣ်ယံၤဒီးတၢ်အီၣ်တၢ်အီသ့ၣ်တဖၣ်, ကဲထီၣ်ဝဲဒၣ် fast, ပကဘၣ်အိၣ်ယံၤဒီးတၢ်လၢပအဲၣ်အီၤသ့ၣ်တဖၣ်, ပသးလီ, ပသးလီလၢ တၢ်လၢပသဘောကျရန့ၣ်မး ပကဘၣ်ပာ်တ့ၢ်. တဘျီဘျီဒီး နဒုၣ်တၢ်အီၣ်အခါဒီး telephone ဟဲနုာ်, နဒုၣ်တၢ်အီၣ်အခါဒီး နနၢ်ဟူဘၣ်တၢ်ကစီၣ်ကဒံကဒါ, ဒီးအဃိန့ၣ် ပသးတဘူးထီၣ်ဒီးကစၢ်ယွၤလၢၤဘၣ်, ပသးဟးထီၣ်လၢတၢ်အဂၤ, လၢတၢ်န့ၣ်အဃိသတး ဖဲတၢ်ဒုးတၢ်အီၣ်အဆၢကတီၢ်န့ၣ် ပကဘၣ်အိၣ်ယံၤဒီးတၢ်အီၣ်တကးဘၣ်, ကဘၣ်ယံၤဃုာ်ဒီးတၢ်လၢပအဲၣ်အီၤသ့ၣ်တဖၣ်, တၢ်လၢပ used to ပဆိးကဲအီၤသ့ၣ်တဖၣ်န့ၣ် လၢပကဘၣ်ပာ်တ့ၢ်အီၤ, ပကပာ်လီၤပသးလိၤလိၤဒူဒူလၢကစၢ်ယွၤအအိၣ် တကလုာ်ဃီလီၤ. ဒီးလၢဆူမဲာ်ညါတခါန့ၣ် ပတၢ်မုၢ်လၢ်န့ၣ် မ့ၢ်ဝဲမနုၤလဲၣ်, မ့ၢ်ဝဲမနုၤလဲၣ်. တနံၤအံၤ ပအိၣ်ဒီးတၢ်ဒုးတၢ်အီၣ် တၢ်ဘါထုကဖၣ်တၢ် ပသးလီမနုၤလဲၣ်. သရၣ်မုၣ်မုၢ်ရှဲအဝဲ စံၣ်တဲၤတဲလီၤတၢ်ဒီး အဝဲတဲဝဲဒၣ်တၢ်ဒိတခါ, တဲဝဲဒၣ်လၢ အဝဲန့ၣ်အဲၣ်ဘၣ်ဝဲဒၣ်လဲၤသဲနံၣ်အါကံ, သးလီ လဲၤသဲနံၣ်တပူၤလီၤ လီၤဂာ်တၢ်န့ၣ် မ့ၢ်အိၣ်ဆံးအါဆံးအါတဘၣ် မ့ၢ်အဝဲကွၢ်တခီ ယနၢ်ဟူအိၣ်အဘူး 400 ညါ, အဝဲ တုၤအဖျီသးဟဲယီၢ်ဝဲခဲလၢာ်တလၢာ်ဘၣ် လီၤဂာ် မ့ၢ်အဝဲတတူၢ်လိာ်ဘၣ်တဲဘၣ်. မ့ၢ်အဝဲသးလီဝဲဒၣ် တၢ်တခါန့ၣ် အခိၣ်ဆါတဒၣ်, အခိၣ်ဆါခိၣ်ဆဲးဖီ ဒီးကွၢ်ထီၣ်အဝၤမဲာ်ဒီး တဲဒၣ်လၢအဝၤန့ၣ် တၢ်ခိၣ်ဆါ, အဝၤဒ်အတၢ်ကွၢ်ထွဲအီၤကကနးနး တၢ်ထီၣ်ပှၢ်သီ, မ့ၢ်ထီၣ်ပှၢ်အနံၣ် 40 လၢတဲတဘၣ်, မ့မ့ၢ်ထီၣ်ပှၢ်သီဒီးအတၢ်ကဟုကယာ်အီၤကနး ဘၣ်ဆၣ်အတၢ်ဆါတဘျါ, အတၢ်ဆါတဘျါဒီးလီၢ်ခံန့ၣ် အဝၤသံကွၢ်သံကွၢ် အကတၢၢ်အီၤန့ၣ် မ့ၢ်လၢအသးလီဒီးလဲၤသဲနံၣ် ဘၣ်လဲၤပှ့ၤအလဲၤသဲနံၣ်အဂီၢ်, သရၣ်တဂၤ ယစံးဘျုးနီၤ တၢ်လၢတီအူအဝ့ၢ်ပူၤ နကဟးပှ့ၤလဲၤသဲနံၣ်ဖးဘီန့ၣ် အဝဲနာ်က့ပှၤစဲးနီၤလီၤ. လဲၤပှ့ၤဒီးအတၢ်ဟဲက့ၤတဝီ အတၢ်ဆါဘျါ အခိၣ်ဆါဘျါ လီၢ်ခံတဘျီဒီးအတၢ်ဆါနီၢ်ကီၢ်ဒီး အတၢ်လဲၤပှ့ၤဝဲဒၣ်ဘၣ်ဆၣ်တဘျါလၢၤဘၣ်. အဝဲတဲဝဲဒၣ်တခါဒီး ကဲထီၣ်ဝဲဒၣ် တၢ်မၤလိလၢယဂီၢ်, ပသးလီမနုၤလဲၣ်. ပသးလီပတုၤလၢပခိၣ်ဆါလီၤ. ပမ့ၢ်သးလီနီၢ်နီၢ်တၢ်တခါလၢပကဘၣ်ဘါထုကဖၣ်, တနံၤညါပသးလီတၢ်မုာ်တၢ်ခုၣ်ဧါ, မ့တမ့ၢ်ပသးလီလၢပတၢ်အိၣ်ဖှိၣ်ကဒိၣ်ထီၣ်ထီထီၣ်ဧါ, ပကမၤတကလုာ်လီၤ, ပကမၤတမျိုးကကနးနး, ပသးလီလၢပထံပကီၢ်ဧါ, ပသးလီလၢပစီၤပၤဃီဧါ, တၢ်သဘျ့ဃီဧါ, တၢ်န့ၣ်ပကဘၣ်မၤကွၢ်, ဘၣ်ဆၣ် ဝဲပလဲၤနဲၣ်ကံဒုအိၣ်, ကစၢ်ယွၤဟ့ၣ်ပှၤ, ဘၣ်ဆၣ်ပတစူးကါအီၤဒီး ကဲထီၣ်တၢ်ကလီကလီလီၤ. တၢ်တခါမ့ၢ်တၢ်သးအုး ဘၣ်ဆၣ်တနံၤညါအံၤဒုး ပနၢ်ဟူဘၣ်လံ, ပထံၣ်ဘၣ်လံ, ဆီၣ်တံၢ်သီတၢ်အိၣ်ဖှိၣ်အိၣ်ဒီးတၢ်ဒုးတၢ်အီၣ် တလါတဘျီ တလါတဘျီ, ဒီးမ့ၢ်မးတၢ်ဂံၢ်တၢ်ဘါဖးဒိၣ်လၢပဝဲပဂီၢ်, ဒီးတၢ်မၤလိဒီးတၢ်ကွၢ်လိစ့ၢ်ကီးလီၤ. ပကပာ်လီၤဝဲဒၣ်ပတၢ်ပညိၣ် တနွံညါအံၤ, ပကဘါထုကဖၣ်တၢ်လၢမနုၤအဂီၢ်လဲၣ်. ပတၢ်မိၣ်န့ၢ်သးလီလၢ မယါအံၤ ခေါင်းကိုက် တယ်, မ့တမ့ၢ်န့ၣ် ပခိၣ်ဆါဆဲးထူ, သရၣ်မုၣ်ဟ့ၣ်သါ အဝဲတဲဒၣ်လၢ သးခိၣ်ဆါဆဲးဖီလီၤ. အဝဲန့ၣ်မ့ၢ်မနုၤလဲၣ်. ပကချုးဒီးပကပာ်လီၤပတၢ်ဂ့ၢ်မိၢ်ပှၢ်ဖးဒိၣ်တခါဒီး ပကဘါထုကဖၣ်လၢကစၢ်ယွၤအမဲာ်ညါ, အဝဲန့ၣ်မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါလီၤ. ဒီး အိၣ်ဒံးတခါဒံး, ပှၤတနီၤနီၤန့ၣ် အဝဲဒုၣ်တၢ်အီၣ်န့ၣ် ထဲတဂၤဧိၤလီၤ. ဒုၣ်တၢ်အီၣ်တဂၤလီၤ. ပှၤတသ့ၣ်ညါနီတဂၤဘၣ်. ဒုၣ်တၢ်အီၣ်ဒၣ်တၢ်တဂၤလီၤ. ပှၤကိးဝဲဒၣ်လၢ isolate fasting ဒ်သိးပထံၣ်ဘၣ်ကစၢ်ခရံာ်အဝဲဒုၣ်တၢ်အီၣ်တဂၤလီၤ, ပှၤဂၤတပာ်. စီၤပီလူးဒုၣ်တၢ်အီၣ်တဂၤလီၤ, ပှၤဂၤတပာ်. ဒုၣ်တၢ်အီၣ်ဒၣ်တဂၤလီၤ. ဘျီဘျီဒီး ပတၢ်အိၣ်ဖှိၣ်ဖိသ့ၣ်တဖၣ်လိၣ်ဘၣ်, လိၣ်ဒ်လဲၣ်, ဝဲန့ၣ်ပကဘၣ်ဒုၣ်တၢ်အီၣ်န့ၣ် ပသးလီ ပတၢ်မိၣ်န့ၢ်သးလီအိၣ် ပကဘၣ်ဒုၣ်တၢ်အီၣ်, အန့ၣ် တလိၣ်ပှၤသ့ၣ်ညါဘၣ်, လိၣ်ဒၣ်ကစၢ်ယွၤကသ့ၣ်ညါလီၤ. ဒီးအဲၣ်ဒိးတဲပျးသုတၢ်ဒိတခါ, မ့ၢ်တၢ်နီၢ်ကီၢ်လီၤ, တၢ်အုၣ်အသး ဖးဘၣ်လၢ internet ပူၤ, အဝဲဒၣ်န့ၣ် ပှၤဒီမါဝၤဆံးန့ၣ် အဖိမုၣ်ဖိအိၣ်တဂၤ, အဖိမုၣ်တဂၤန့ၣ် ဒိၣ်တၢ်တဂ့ၤ, အိၣ်လၢကီၢ်အမဲရကၤ, ဘၣ်ဆၣ်အဖိမုၣ်န့ၣ်လိမ္မာ, အဖိမုၣ်န့ၣ် ဖျဲးဂီၤလၢ် တၢ်ကူၣ်ဘၣ်ကူၣ်သ့ပာ်ကါ, တၢ်ဘူၣ်တၢ်စူၢ်တၢ်နာ်ကစၢ်ယွၤပာ်ကါလီၤ, ဒီးလဲၤဘါယွၤသူၣ်ဝံၣ်သးဆၢတၢ်ပာ်ကါ, မ်လၢအညၣ်သူလၢအဒိၣ်တၢ်တဂ့ၤ ဒီး အဝဲမ့ၢ်ဘၣ်တဲန့ၣ် ပှၤထံပှၤကီၢ်န့ၣ် အိၣ် 18 နံၣ် 19 နံၣ်ဒီး ပှၤတၢ်အဲၣ်တီအိၣ် ပှၤမၤဒ့ၣ်ဟိတၢ်ဖိ, အဝဲတၢ်အဲၣ်တီတအိၣ်နီတဘျီ, အဒ့ၣ်အီၤလၢတအိၣ် အမိၢ်ပၢ်လၢအသူၣ်ကိၢ်သးဂီၤလၢ်, တနံၤဘၣ်တနံၤ တနံၤဘၣ်တနံၤ ပတုၤလၢ 36 နံၣ်လံ. တုၤလၢ 36 နံၣ်တဘျီဒီး ပကွၢ်ထီၣ်ဆူမဲာ်ညါဒီး ပကတဲလဲၣ် တၢ်မုၢ်လၢ်တသ့အိၣ်လၢၤ, တၢ်မုၢ်လၢ်တသ့အိၣ်လၢၤ, တဘျီဒီး မၤတဘၣ်, ပှၤဖိသၣ်ခွါနီတဂၤတၢ်တဃ့အဲၣ်အီၤ, ပတုၤလၢ 36 နံၣ်န့ၣ် အဝဲန့ၣ် မ့ၢ်ဒၣ်မုၣ်ကနီၤလဲၤလဲၤလီၤ, အတၢ်ဖံးတၢ်မၤအိၣ် အကျိၣ်အစ့အိၣ်, သးဝံၣ်တၢ်သ့ ဘၣ်ဆၣ်အတၢ်အဲၣ်တီတအိၣ်, အမိၢ်ပၢ်ခံဂၤန့ၣ်မၤတဘၣ်, နီၢ်ခံန့ၣ် အဝဲသ့ၣ်လဲၤလဲၤဆူတၢ်အိၣ်ဖှိၣ်သရၣ်, တၢ်အိၣ်ဖှိၣ်သရၣ်တၢ်တဲကဒံကဒါ အိၣ်ဒီးမ့ၢ်တဲဒ်န့ၣ်ဒီး ဒုးသုဆၣ်ဒီး သုတၢ်အီၣ်ဒီး ဘါထုကဖၣ်တၢ်လၢသုဖိမုၣ်အဂီၢ်, ဒီမါဝၤခံဂၤဟဲက့ၤ, ဟဲက့ၤတုၤလၢဟံၣ်ဒီး ကဲ စးထီၣ်လၢမုၢ်မဆါအံၤတနံၤ 12 နၣ်ရံၣ်, ဂီၤခီ 6 နၣ်ရံၣ် ပတုၤလၢဟါခီ 6 နၣ်ရံၣ်န့ၣ် ပဒိဝါဆဲ ပကဒုၣ်တၢ်အီၣ်ဒီး ပကဘါထုကဖၣ်တၢ်လီၤ. ဘါထုကဖၣ်တၢ်နီၢ်ကီၢ်လၢ အမၢ်ကအိၣ်, အမၢ်ကအိၣ်အဂီၢ်, အဖိမုၣ်တသ့ၣ်ညါတၢ်ဘၣ်, အဝဲဘါထုကဖၣ်တၢ်, ကစၢ်ယွၤစံးဆၢအဝဲသ့ၣ်တၢ်ထုကဖၣ်, ကယံာ်ဒၣ် 54 သီလီၤ. တပှဲၤနီၣ် 3 လါဘၣ်. ပှၤယပၣ်ဖိတဂၤဟဲတုၤလၢကီၢ်အမဲရကၤ, ဒိၣ်တၢ်ဂ့ၤဂ့ၤဝါဝါ ပှၤခရံာ်ဖိလီၤ. ဒီးမ့ၢ်ကွၢ်ဒ်အဝဲ အိၣ်ဒီးအတၢ်ထူးတၢ်တီၤ အတၢ်ကူၣ်ဘၣ်ကူၣ်သ့ ဟဲဖံးတၢ်မၤတၢ်လၢကီၢ်အမဲရကၤ, ထံၣ်လိာ်ဝဲဒၣ်လၢ မ့ၢ်က ယိၤဆိမးတဂၤန့ၣ်ဘၣ်, မ့ၢ်အသးလဲၤလီၤဒၣ်လၢၤဘၣ်, အဝဲဃ့အဲၣ်ဝဲတဘျီဃီဒီး တုၤမိၢ်ပၢ်ဆံးအနၢ်ဟူလၢ ပှၤဖိသၣ်ခွါတဂၤဃ့အဲၣ် အဖိမုၣ် အဝဲသ့ၣ်သူၣ်ခုသးခုဒီး အၢၣ်လီၤဝဲဆဲးဆ့, ဆူမဲာ်ညါတနွံပကဖျီနၤလီၤ တဘျီဒီး ယပၣ်ရၤနၤအံၤမၤတဘၣ်လၢၤ, လဲၤဃ့အဲၣ်ဘၣ်ဝံၤတဘျီဒီး လၢတနွံအတီၢ်ပူၤန့ၣ် ပှၤန့ၣ်ဖျီအဖိထီၣ်ပှီၢ်, သုကဖးဘၣ်လီၤ လၢတၢ်အုၣ်အသးလၢ internet ပူၤန့ၣ် မ့ၢ်မၤတၢ်လီၤလးဖးဒိၣ်, ဒီး ဒိမွါဆံးန့ၣ် အဝဲသ့ၣ်တမ့ၢ်ပှၤတၢ်အိၣ်ဖှိၣ်သရၣ်ဘၣ်, တမ့ၢ်ပှၤမၤတၢ်သုးဃုဘၣ်, မ့ၢ်ဒၣ်ပှၤပတီၢ်မုၢ်လီၤ. တၢ်အိၣ်ဖှိၣ်ဖိပှၤပတီၢ်မုၢ် အဝဲသ့ၣ်အုၣ်အသးဒီးတဲဒၣ် တၢ်လၢတၢ်ဒုၣ်တၢ်အီၣ်န့ၣ် မ့ၢ်ဝဲဒၣ် အစိကမီၤအိၣ်ဖးဒိၣ်လီၤ. ပနာ်လံ ကစၢ်ယွၤအံၤ ပပလၢၢ်ဘၣ်အီၤ, လၢညါန့ၣ် ပပလၢၢ်ကစၢ်ယွၤလၢ တၢ်စံးထီၣ်ပတြၢၤ လၢတၢ်ဟ့ၣ်တၢ်မၤဘူၣ် လၢတၢ်ထုကဖၣ်, ဘၣ်ဆၣ်ခဲအံၤ ပပလၢၢ်ဘၣ်အီၤလၢကစၢ်ယွၤန့ၣ် ပပလၢၢ်အီၤလၢ တၢ်ဒုၣ်တၢ်အီၣ်ဘၣ်ဆၣ် အဝဲန့ၣ်လၢမ့ၢ်ကီးလီၤ. အဝဲန့ၣ်အိၣ်ဒီးအဘျုးအဖှိၣ်လီၤ. အဝဲသ့ၣ်တဲဝဲ ယွၤန့ၣ်ဂ့ၤဝဲထီဘိလီၤ. အဝဲသ့ၣ်ကွဲးဝဲဒီး တီၣ်ထီၣ်ဝဲဒီးပဖးဘၣ်လီၤ. ဒီးတနံၤညါအံၤ ပကကွၢ်ဝဲဒၣ်တၢ်အဒိလၢလံာ်စီဆှံပူၤ, တၢ်အဒိလၢလံာ်စီဆှံပူၤ အခီၣ်ထံးန့ၣ် ကစၢ်ယ့ၣ်ၡူးခရံာ်န့ၣ် အဝဲဒၣ် ဒုၣ်တၢ်အီၣ်, ဒုၣ်တၢ်အီၣ်ဝဲဒၣ်အသီ 40, အသီ 40 လီၤ. ပကိးဂၤဒဲးပသ့ၣ်ညါလီၤ. အဝဲဒုၣ်တၢ်အီၣ်အသီ 40 န့ၣ် မ့ၢ်ဝဲဒၣ်လၢ ကမၤတၢ်မၤဖးဒိၣ်အဂီၢ်, တၢ်မၤဖးဒိၣ်, big job, ကကွၢ်ဆၢၣ်မဲာ်ဝဲဒၣ်မုၣ်ကီၤလံၢ်အဂီၢ်. လံာ်စီဆှံပာ်ဖျါထီၣ် မးသဲအဆၢဒိၣ် 4 အဆၢဖိ 1 တုၤလၢ 2 န့ၣ်, တုၤနုၤတဘျီ, တုၤနုၤတဘျီ, သးန့ၢ်ဆၢထီၣ်ယ့ၣ်ၡူးဆူပှၢ်မုၢ်ကနၢ, ဒ်သိးအကဘၣ်တၢ်လ့ပစီလၢမုၣ်ကီၤလံၢ်လီၤ. ဒီးဒုၣ်တၢ်အီၣ်တၢ်အီအနံၤ 40 ဒီးအနၤ 40, ဒီးလၢခံက့ၤန့ၣ် တၢ်သၣ်ဝံၤအသးလီၤ. မ့မ့ၢ်လၢလူၤကၣ်အဆၢဒိၣ် 4 အဆၢဖိ 2 န့ၣ်, ဒီးလၢအနံၤအသီန့ၣ် တအီၣ်ဘၣ်တၢ်နီတမံၤဘၣ်. ကစၢ်ယ့ၣ်ၡူးခရံာ် ဒုၣ်တၢ်အီၣ်တဂၤလီၤ. အသီ 40 တီတီလီၤ. မနုၤအဂီၢ်လဲၣ်, အတၢ်ပညိၣ်အိၣ်, အယံာ်မါဆဲးအိၣ်ဖးကကနန လၢကမၤဝဲဒၣ် တၢ်မၤဖးဒိၣ်ဒီး ကဒုးလီၤအသးလၢမုၣ်ကီၤလံၢ်, ကကွၢ်ဆၢၣ်မဲာ်မုၣ်ကီၤလံၢ်အတၢ်လ့ပစီအဂီၢ်. မုၣ်ကီၤလံၢ်နာ်က့တမ့ၢ်ပှၤကလီကလး, အဝဲန့ၣ် ကတဲာ်ကတီၤသးကကနန, ဒ်သိးကလ့ပစီဝဲဒၣ်ယွၤအဖိခွါအဂီၢ်, အဝဲန့ၣ် ကတဲာ်ကတီၤသးကကနနလီၤ. ကစၢ်ယ့ၣ်ၡူးခရံာ်ဘၣ်ဆၣ် ဒ်သိးကပၢၢ်ဆၢဝဲဒၣ် တၢ်လ့ပစီအဂီၢ်န့ၣ် အဝဲန့ၣ်ဒုၣ်တၢ်အီၣ်ဒီးကတဲာ်ကတီၤသးအသီ 40, တအီၣ်တၢ်ဘၣ်, တအီတၢ်နီတမံၤဘၣ်, လံာ်စီဆှံပာ်ဖျါဝဲဒၣ် ကမၤတၢ်မၤဖးဒိၣ်, ဒီးလၢခံန့ၣ်ပထံၣ်ဘၣ်လီၤ. ကစၢ်ခရံာ်နၢလီၤ, ဒီးကစၢ်ခရံာ်န့ၣ် အဝဲမၤတၢ်မၤဖးဒိၣ် လၢယွၤဟ့ၣ်လီၤ, ယွၤမၢလီၤအီၤန့ၣ်လီၤ. Big job, တၢ်မၤဖးဒိၣ်. ယသ့ၣ်နီၣ် သရၣ်ဒိၣ်အဲၣ်လီၤလၢ အဝဲတဲဝဲဒၣ်တၢ်ဒိတခါ လၢအပျဲၢ်တဂၤန့ၣ်, အပျဲၢ်တဂၤန့ၣ် ဒ်သိးယပျဲၢ်လီၤ အတဲတဘၣ်ဘၣ်. အပျဲၢ်တဂၤန့ၣ် တၢ်ကလဲၤခူၣ်ထူဧါ, တၢ်ကလဲၤခူၣ်, တၢ်ကလဲၤမၤဝဲဒၣ်စံးပှၤယဲကကနနဒ်မး, သးပ့ၤနီၣ်ဘါယွၤ လဲၤတုၤလၢမီၢ်တကါဖိမး အဝဲကိးထီၣ်အသရၣ်ဒီးတဲဒၣ် ဆရာကြီး ဘုရားလေးပါလေ ရှိခိုးပေးပါဦး. တၢ်တခါဘၣ်ဒိဘၣ်ထံးယသးကွၢ်, ယကနၣ်ဒီး ယသးပ့ၤနီၣ်သ့နီတဘျီဘၣ်, ဘၣ်လၢယဲတၢ်အိၣ်ဖှိၣ်ဖိန့ၣ် တဘျီဘျီမၤယၤ ဆရာကြီး ဘုရားလေးပါလေ ရှိခိုးရ ဘုရားလေးပါလေ တဲဝဲဒၣ်, ယွၤမ့ၢ်ဝဲဒၣ်စမီခီၣ်ဒီး အဝဲကလဲၤမၤတၢ်မၤဖးဒိၣ် big job, လၢတၢ် big job ဖးဒိၣ်အဂီၢ်န့ၣ် ပတအိၣ်ဒီးတၢ်ကတဲာ်ကတီၤသး အန့ၣ်တန့ၢ်ဘၣ်. ပဝဲကိးဂၤဒဲးနီၤ အိၣ်ဒီးပတၢ်မၤဖးဒိၣ် တဂၤစုာ်စုာ် တဂၤစုာ်စုာ် လၢတၢ်မၤဖးဒိၣ်အဂီၢ်န့ၣ် ပကဘၣ်အိၣ်ဒီးတၢ်ဒုၣ်တၢ်အီၣ်ဒီးဘါထုကဖၣ်. ပမ့ၢ်စးထီၣ်ဒ်န့ၣ်ဘၣ် ကမ့ၢ်ဝဲဒၣ် တၢ်ဘျုးအဖှိၣ်ကအိၣ် ပကအိၣ်ဒီးတၢ်မၤနၢၤ လၢတၢ်ခါ လၢတၢ်န့ၣ်အဃိ to prepare for ministry တဲဒၣ် လၢကစၢ်ယ့ၣ်ၡူးခရံာ်န့ၣ် အဝဲဒုၣ်တၢ်အီၣ်လၢ ကမၤဝဲဒၣ်တၢ်မၤဖးဒိၣ် ကမၤယွၤတၢ်မၤအဂီၢ် ခံဂၤတဂၤန့ၣ် မ့ၢ်ဝဲဒၣ်ပထံၣ်ဘၣ်ဖဲ လံာ်မၤတၢ်အဆၢဒိၣ် 14 အဆၢဖိ 23 န့ၣ် တၢ်ကွဲးအသး ဒီးပာ်ထီၣ်ပှၤသူၣ်က့သးပှၢ်တဖၣ်လၢအဂီၢ် လၢတၢ်အိၣ်ဖှိၣ်တပူၤလၢ်လၢ်ဝံၤဒီး ဘါထုကဖၣ်တၢ်, ဒီးဒုၣ်တၢ်အီၣ်တၢ်အီ, ဒီးအးလီၤလၢကစၢ်လၢအဝဲသ့ၣ်နာ်အီၤအစုပူၤလီၤ. အဝဲတခါအံၤဒ်တမ့ၢ်တဂၤဘၣ်, တမ့ၢ်တဂၤဘၣ်. စီၤပီလူး, စီၤဘၤနဘး ဃုာ်ဒီးတၢ်အိၣ်ဖှိၣ်ဖိသ့ၣ်တဖၣ် အဝဲဒုးသကိးတၢ်အီၣ် ဘါထုကဖၣ်သကိး corporate fasting လီၤ. အဝဲသ့ၣ်တမ့ၢ်ထဲတဂၤဘၣ်. မ့ၢ်လၢတၢ်အိၣ်ဖှိၣ်သ့ၣ်တဖၣ်သူၣ်ထီၣ်သီအသးလီၤ. တၢ်အိၣ်ဖှိၣ်တဖုတဖုတဖု အဝဲသ့ၣ်ဒုးတၢ်အီၣ်ဒီး အဝဲသ့ၣ်အးလီၤဝဲဒၣ် အသရၣ်သမါသ့ၣ်တဖၣ် အသူၣ်က့သးပှၢ်သ့ၣ်တဖၣ် ဆူယွၤအစုပူၤ ဒ်သိး ကပၢဆှၢတၢ်အိၣ်ဖှိၣ်အဂီၢ်, လၢတၢ်အိၣ်ဖှိၣ်အဂီၢ်လီၤ. မ့ၢ်ကပနၢ်ဟူဘၣ်သရၣ်မုၣ် အဝဲ ဘါထုကဖၣ်တၢ်လၢတၢ်အိၣ်ဖှိၣ်အဂီၢ်, ပကနၣ်ဒီးအဝဲန့ၣ်မ့ၢ်ဝဲဒၣ် song မ့ၢ်ဝဲဒၣ်မုာ်မးလီၤ. ဒ်န့ၣ်လီၤ. အးလီၤဝဲဒၣ်တၢ်အိၣ်ဖှိၣ်ဆူယွၤအစုပူၤ, တၢ်အိၣ်ဖှိၣ်သ့ၣ်တဖၣ်, ဒီးတၢ်အိၣ်ဖှိၣ်တဖၣ်အိၣ်ဒီးတၢ်ကီတၢ်ခဲလၢကဆၢထၢၣ်ဝဲဒၣ်ကျၢၤကျၢၤဖဲတၢ်ဆၢကတီၢ်ဝဲန့ၣ်, မ့ၢ်ဝဲဒၣ်တၢ်သူၣ်ထီၣ်သီတၢ်အိၣ်ဖှိၣ်အဆၢကတီၢ်, လၢတၢ်န့ၣ်အဃိသတး ကဂဲၤဆၢထၢၣ်ဂၢၢ်ဂၢၢ်ကျၢၤကျၢၤန့ၣ် တမ့ၢ်တၢ်ညီ. တဘျီဘျီန့ၣ် ပထံၣ်ဘၣ်တၢ်အိၣ်ဖှိၣ်န့ၣ် အိၣ်ဝဲဒၣ်အသက်တမ်းဖးယံာ်လံ, ဘၣ်ဆၣ် လီၤပှီၢ်အိၣ်သ့အီၤလီၤ. တဘျီဘျီန့ၣ် ပထံၣ်ဘၣ်လၢတၢ်ဒုးတၢ်ယၤအဃိ, လၢအပူၤကွံာ်အနံၣ် 10 နံၣ်န့ၣ် မူအမဲာ်ညါန့ၣ် ကီၢ်ဆီထံး, ကီၢ်ဆီထံးန့ၣ် ပလဲၤဟးဝဲပထံၣ်ဘၣ် လၢပှၢ်ကျါန့ၣ် တၢ်ဘါယွၤကၠိအိၣ်တဖျၢၣ်ဘၣ်. တၢ်ဘါယွၤကၠိတဖျၢၣ်န့ၣ် ဃံဃံလၤလၤလီၤ. ဘၣ်ဆၣ်ပှၤတအိၣ်လၢနီတဂၤဖဲတၢ်ကပီၤဘၣ် မ့ၢ်တၢ်မၤတအိၣ် အဝဲအိၣ်ဒၣ်လၢတၢ်ကပီၤကျါ တၢ်ဆဲးကျါဒီး ယသံကွၢ်ပှၤဒၣ်န့ၣ် တၢ်ဘၣ်ယံၤလဲၣ် ယွၤယံၤလၢ် အရင်တုန်းက အဝဲစံးတဲယၤ ပှၤကညီစီၤစံးတဲယၤလၢပယီၤကျိာ်လိၤလိၤအီၤလီၤ. ဆရာကြီး အရင်တုန်းက ရွာပဲ အခုတော့ မရွာတော့ဘူး. လၢညါဒ်မ့ၢ်သဝီကစီဒီး အခဲတသဝီလၢၤဘၣ်. အဲၣ်ဒိးတဲဝဲဒ်န့ၣ် တဲဝဲဒၣ် အရင်တုန်းက ရွာ အခု မရွာဘူး ဆရာ. ဒါက အရင်က ကျောင်းပဲ အခုလည်း ကျောင်းပဲ. တၢ်အိၣ်ဖှိၣ်တနီၤနီၤန့ၣ် ဘၣ်ဃ့ၢ်မှံဟးဖျိး, ဒီးတၢ်အိၣ်ဖှိၣ်လီၤပှီၢ်လီၤစုအိၣ်လီၤ. ပထံၣ်ဘၣ်လၢ တနီၤနီၤတၢ်အိၣ်ဖှိၣ် တနီၤနီၤအိၣ်ဒီး တၢ်သူၣ်ထီၣ်ဖးဒိၣ်, တၢ်ဘါကၠိဖးဒိၣ် ဃံဃံလၤလၤလီၤ. ဘၣ်ဆၣ် ခဲအံၤဒ်တမ့ၢ်လၢဃံလၤလၢၤဘၣ်, လီၤပှီၢ်လီၤဟိ, ဘၣ်ဒိဘၣ်ထံး ဒီးအိၣ်လၢတပီၢ်ကျါ. မ့မ့ၢ်စီၤပီလူးဒီးစီၤဘၤနဘးဒီးတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် အဝဲသ့ၣ် ဒုၣ်တၢ်အီၣ်ဒီးဘါထုကဖၣ်တၢ်လၢအတၢ်အိၣ်ဖှိၣ်ကဂဲၤဆၢထၢၣ်ကျၢၤကျၢၤအဂီၢ်, တၢ်အိၣ်ဖှိၣ်န့ၣ်လိၣ်ဘၣ်ဝဲလီၤ. တၢ်အိၣ်ဖှိၣ်လိၣ်ဘၣ်ဝဲဒၣ်တၢ်ထုကဖၣ်, ဒ်သိးအဝဲကအိၣ်ဂၢၢ်အိၣ်ကျၢၤ ဒီးကကဲထီၣ်ဝဲဒၣ်တၢ်လၤကပီၤလၢကစၢ်ယွၤအဂီၢ်, ဒီးကဒိၣ်ထီၣ်အဂီၢ်, တၢ်ခဲလၢာ်န့ၣ်အိၣ်လၢကစၢ်ယွၤအစုပူၤပတဲလီၤ. လၢတၢ်န့ၣ်အဃိသတး ပကအးလီၤလၢကစၢ်ယွၤအစုပူၤ လၢတၢ်ဒုၣ်တၢ်အီၣ်ဒီးတၢ်ဘါထုကဖၣ်, ဒီးသၢခါတခါန့ၣ်, သၢခါတခါန့ၣ်မ့ၢ်ဝဲဒၣ် စီၤအ့စရး, စီၤနဃ့မယၤ, စီၤနဃ့မယၤအဝဲ အဲၣ်ဒိးလၢယွၤထံၣ်ဝဲဒၣ်အတၢ်ကီတၢ်ခဲအတၢ်နးတၢ်ဖှီၣ်, အဃိသတးအဝဲဒုၣ်တၢ်အီၣ်, ပအိၣ်ဒီးတၢ်ကီတၢ်ခဲလီၤ, ပအိၣ်ဒီးတၢ်နးတၢ်ဖှီၣ်လီၤ. ပှၤကညီဒ်ထံၣ်သ့ကစီဒီ, ဘၣ်ဆၣ်ကစၢ်ယွၤထံၣ်တထံၣ်ဧါ ပတဲတဘၣ်. ပအဲၣ်ဒိးလၢကစၢ်ယွၤထံၣ်, နီၢ်နီၢ်တဆီကစၢ်ယွၤအီၤထံၣ်, ပအဲၣ်ဒိးဒုးနဲၣ်အီၤ, to show grace လၢတဲ, ပအဲၣ်ဒိးဒုးနဲၣ်ဝဲဒၣ်ပတၢ်ကီတၢ်ခဲဒီးတၢ်သးအုးအဂီၢ်န့ၣ် ဒုၣ်တၢ်အီၣ်. လံာ်စီၤနဃ့မယၤအဆၢဒိၣ် 1 အဆၢဖိ 4 ပာ်ဖျါဝဲဒၣ်, တုၤယနၢ်ဟူတၢ်ကတိၤန့ၣ်ဒီး တၢ်မၤအသးလၢယဆ့ၣ်နီၤ, ဒီးယဟီၣ်, ဒီးယသူၣ်အုးသးအုးတၢ်နံၤတဖၣ်, ဒီးယဒုၣ်တၢ်အီၣ်, ဒီးယဘါထုကဖၣ်တၢ်လၢမူခိၣ်ကစၢ်အမဲာ်ညါလီၤ. လၢမူခိၣ်ကစၢ်အမဲာ်ညါန့ၣ်, ယွၤအမဲာ်ညါန့ၣ် အဝဲမၤမနုၤလဲၣ်. တုၤအနၢ်ဟူဘၣ်တၢ်ကစီၣ်လၢ ကီၢ်အံၣ်စရ့လး အဝဲဘၣ်ကီဘၣ်ခဲ, ဝ့ၢ်ယရူၤၡလ့ၣ်အခိၣ်ဒူလီၤပှီၢ်, ဒီးထံဖိကီၢ်ဖိသ့ၣ်တဖၣ်တဘၣ်ဘျုးဘၣ်ဖှိၣ်လၢၤဘၣ်. အဒိတၢ်ကဲထီၣ်ဘၣ်တၢ်သးအုးလၢအဂီၢ်, ပဝဲဘၣ်ဆၣ်ခဲခါဆၢကတီၢ်ခဲအံၤ ပနၢ်ဟူဘၣ် ပပှၤကလုာ်သ့ၣ်တဖၣ်, ပှၤစူၢ်က့ၤနာ်က့ၤသ့ၣ်တဖၣ် ဘၣ်ဃ့ၢ်မှံဟးဖျိး, တနီၤနီၤဘၣ်အိၣ်လၢမိၢ်ကၢ်ဖးလၢ်, တဘျီဘျီန့ၣ် တနီၤနီၤန့ၣ် ကအီၣ်ကအီတၢ်တအိၣ်ဘၣ်. ပနၢ်ဟူတၢ်န့ၣ် အခဲအံၤဘၣ်ဆၣ် စီၤနဃ့မယၤအဝဲအိၣ်ဒၣ်လၢၡူၡၣ်နီၢ်ပူၤလီၤ, နုၢ်ပူၤလီၤ, အိၣ်လၢနုၢ်ပူၤ, အိၣ်ဘၣ်ဝဲဒၣ်လၢ မုာ်မုာ်လီၤ, အိၣ်ဘၣ်ဝဲဒၣ်ခုၣ်ခုၣ်လီၤ, အီၣ်ဘၣ်ကစီဒီ, စီၤပၤဒၣ်လဲာ်အတၢ်ကွၢ်မဲာ်အီၤ, ဘၣ်ဆၣ်အဝဲအသးအုးမ့ၢ်လၢအပှၤကလုာ်သ့ၣ်တဖၣ် အထံအကီၢ်သ့ၣ်တဖၣ် ဘၣ်ကီဘၣ်ခဲ, အဝဲဟီၣ်ဝဲဒၣ် ဒီးဆ့ၣ်နီၤ လၢတၢ်သူၣ်အုးသးအုးဖးဒိၣ်အပူၤဒီး အဝဲဒုၣ်တၢ်အီၣ်, အဝဲဒုးတၢ်, တဘျီဘျီဒီး မ့ၢ်ဆိကမိၣ်ဒီး ပကြၢးဒုးတၢ်အီၤလီၤဝဲ, ပဒုးတၢ်အီၤလၢ ပပှၤကလုာ်အဂီၢ်, ပှၤစူၢ်က့ၤနာ်က့ၤတၢ် လၢအဘၣ်ဃ့ၢ်မှံဟးဖျိးသ့ၣ်တဖၣ်, ပထံၣ်ဘၣ်လၢ စီၤနဃ့မယၤ အဝဲအဲၣ်အပှၤကလုာ် တမ့ၢ်ထဲအထးခိၣ်ဘၣ်, ပတုၤလၢအတၢ်ဒုးနဲၣ်ဝဲ ပတုၤလၢကစၢ်ယွၤအအိၣ် ပအဲၣ်ပပှၤကလုာ် ပမ့ၢ်တဲသ့ဘၣ်. ဘၣ်ဆၣ် ပတၢ်အဲၣ်ပပှၤကလုာ်ဒီး စီၤနဃ့မယၤတၢ်အဲၣ်အပှၤကလုာ် ပမ့ၢ်ထိၣ်သတြီၤန့ၣ် တၢ်လၢအဆါနါန့ၣ် မ့ၢ်ဝဲဒၣ်လၢ တၢ်ဒုးတၢ်အီၣ်လီၤ. အဝဲဒုးတၢ်အီၣ်ဒၣ်တဂၤလီၤ. ဘၣ်ဆၣ် ဒ်သ့ၣ်ညါဝဲဒၣ်ယွၤ, ဒ်သ့ၣ်ညါဝဲဒၣ်ယွၤလီၤ. ပကတိၢ်နီၣ်တၢ်ဝဲအံၤ ဒီးပကမၤထွဲဝဲ စီၤနဃ့မယၤအတၢ်ဒုးတၢ်အီၣ်အဂ့ၢ်, ဒီးလွံၢ်ဘီတဘီန့ၣ် မ့ၢ်ဝဲဒၣ် စီၤအ့စရးလီၤ. စီၤအ့စရး အဝဲအံၤန့ၣ် ကက့ၤဝဲဒၣ်ဆူ ကီၢ်အံၣ်စရ့လး အိၣ်ဝဲဒၣ်လၢဘၤဘူလိၣ်, ကဘၣ်က့ၤဝဲန့ၣ် မ့ၢ်ဝဲဒၣ် အမံၤလၢ် 900 ဘျဲၣ်တဒၣ်, ဒီးကက့ၤဝဲဒၣ်အဂီၢ်န့ၣ် တၢ်ဘံၣ်တၢ်ဘၢလိၣ်ဝဲဒၣ်, ဒီးတၢ်ဒီသဒၢအဂီၢ်လည်းလိၣ်ဝဲဒၣ်, တၢ်ထူၣ်ဖျဲးအဂီၢ်လည်းလိၣ်ဝဲဒၣ်, တၢ်လိၣ်ဝဲဒၣ်အမံၤမံၤလီၤ. To seek deliverance or protection, ဒ်သိးယွၤကသူၣ်ဒဲဝးတရံးအဂီၢ်, ယွၤကမၤပူၤမၤဖျဲးအဝဲအဂီၢ်န့ၣ် အဝဲဘၣ်ဒုးတၢ်အီၣ်. အ့စရးအဆၢဒိၣ် 8 အဆၢဖိ 21 န့ၣ်, ဒီးယကိးထီၣ်တၢ်ဒုးတၢ်အီၣ်ဖဲထံမိၢ်ပှၢ် အယဝၤအနံၤ, ဒ်သိးပကဆီၣ်လီၤတၢ်လၢယွၤအမဲာ်ညါ, ဒ်သိးပကဃုကျဲလၢအလိၤတဘိလၢပဂီၢ်, ဒီးလၢပဖိဒံဖိသၣ်အဂီၢ်, ဒီးလၢတၢ်ဖိတၢ်လံၤခဲလၢာ်အဂီၢ်လီၤ. အဝဲဘါထုကဖၣ်တၢ်ဒုးတၢ်အီၣ်န့ၣ် အိၣ်ဒီးအတၢ်ပညိၣ်လၢအလီၤတံၢ်လီၤဆဲး, လီၤတံၢ်လီၤဆဲး, အဝဲ အခီၣ်ထံးတမံၤန့ၣ် ဆီၣ်လီၤအသးလၢယွၤအမဲာ်ညါ, တမ့ၢ်ထဲအဝဲဘၣ်, အဝဲတမ့ၢ် isolate ဘၣ်, အဝဲမ့ၢ်ဝဲဒၣ် corporate လီၤ, corporate fasting လီၤ. အဝဲကိးထီၣ်ဝဲဒၣ် ဒီးဒုးတၢ်အီၣ်ဖဲ ထံမိၢ်ပှၢ်အနံၤ, ထံမိၢ်ပှၢ်အနံၤ, လၢကဆီၣ်လီၤအသးလၢယွၤအမဲာ်ညါ, ဒီးခံမံၤတမံၤ ကဃုကျဲလၢအတီအလိၤတဘိလၢအဝဲသ့ၣ်အဂီၢ်, ဒ်သိးအဝဲသ့ၣ်ကက့ၤဒီးကပူၤဖျဲးဒီးတၢ်မၤ မၤသီ ကပူၤဖျဲးဒီးတၢ်ကီတၢ်ခဲအဂီၢ်, ဒီးလၢပဖိဒံဖိသၣ်အဂီၢ်, ဒီးလၢတၢ်ဖိတၢ်လံၤခဲလၢာ်အဂီၢ်, လွံၢ်ဘီ, ခီၣ်ထံးတဘီန့ၣ် အဝဲသ့ၣ် ပာ်ဖျါထီၣ်ဝဲဒၣ် အတၢ်ဆီၣ်လီၤအသး, ခံဘီတဘီန့ၣ် ကချုးကျဲတဘိ လၢယွၤကဆှၢအီၤ, ဒီးသၢဘီတဘီန့ၣ် လၢဖိဒံဖိသၣ်သ့ၣ်တဖၣ်အဂီၢ်, ဒီးလၢလွံၢ်ဘီတဘီ လၢအဝဲသ့ၣ်အတၢ်ဖိတၢ်လံၤခဲလၢာ်အဂီၢ်. ပမ့ၢ်ဖးဆူမဲာ်ညါဖဲ 8 အဆၢဖိ 23 န့ၣ်, ဒီးပဒုၣ်တၢ်အီၣ်, ဒီးပဃ့ကညးပကစၢ်လၢတၢ်န့ၣ်အဃိ, ဒီးတူၢ်လိာ်တၢ်ဃ့ကညးလၢပှၤလီၤ. ကစၢ်ယွၤဟ့ၣ်အီၤတၢ်အဆၢလီၤ. ဒီးကစၢ်ယွၤတူၢ်လိာ်အဝဲသ့ၣ်အတၢ်ဃ့ကညးလီၤ. ဒ်သိးယွၤကဆှၢပှၤအဂီၢ်န့ၣ်လည်း လိၣ်ဝဲဒၣ်လီၤ. ပကလဲၤတၢ်က့ၤတၢ်တဘျီဘျီ, တဘျီဘျီန့ၣ်ဒီးမ့ၢ်ဝဲဒၣ် တၢ်ကီတၢ်ခဲလီၤ. တဝီညါအံၤန့ၣ် ပဘါယွၤလၢဆီၣ်တံၢ်သီဒီးပနၢ်ဟူဘၣ်သရၣ်မုၣ် မၤမၤလီၤ အဝဲအုၣ်အသးလၢအဝဲလဲၤ honeymoon လၢ ကီၢ်အီစထြ့လးအဂ့ၢ်, မ့ၢ်ယၤဒ်ပဆိကမိၣ်အဟိနီၤ ပကွၢ်ဒီးပတနာ်လိာ်ဒၣ်ဟီ, အဝဲပတ honeymoon ဘၣ် အဝဲသ့ၣ်လဲၤ honeymoon, ဘၣ်ဆၣ်လဲၤ honeymoon ဒီးဒီးရှော့ လဲၤတုၤတဝီဒီး အဝဲဆိးက့ဆိးက့ဆိးက့ ပတုၤလၢ ကသံဘၣ်ဖုးအသး ဒီးပကနၣ်ကနၣ်သူၣ်ကနီၤသးကနီၤ, ဒီးသရၣ်မုၣ်တဂၤအံၤလီၤဆီ အဝဲတၢ်လၢတၢ်က့ၤတခါန့ၣ် မ့ၢ်အုၣ်အသးန့ၣ် လၢညါတဘျီန့ၣ် အဝဲအုၣ်အသးလၢအဝဲလဲၤဆူကီၢ်သီန့ၣ် တၢ်ကဒီးဘၣ်လၢ ကဘီယူၤဒီး ကဘီယူၤန့ၣ်ထံလီၤဆီဧါ, လဲၤတုၤလၢန့ၣ်ဒီးဘၣ်လၢအိၣ်တ့ၢ်ကါလီၤဝဲဒီး အဝဲတၢ်လဲၤတၢ်က့ၤတၢ်လီၤဆီကွၢ်, ဒီးပနၢ်ဟူဘၣ်ဒီး ကဲထီၣ်တၢ်ဂံၢ်တၢ်ဘါ ကဲထီၣ်ဒီးတၢ်မၤလိလၢပဂီၢ်စ့ၢ်ကီးလီၤ. တနံၤညါအံၤန့ၣ် ပထံၣ်ဘၣ်လၢ အ့စရး အဝဲကက့ၤဆူအဝဲအထံကီၢ်ဆူ အိၣ်လၢဘၤဘူလိၣ် ကက့ၤဆူအထံအကီၢ်အဂီၢ်န့ၣ် အဝဲလိၣ်ဘၣ်ဝဲဒၣ် ကျဲအတီအလိၤတဘိလၢအဂီၢ်, အဝဲလိၣ်ဘၣ်ဝဲဒၣ်လၢအဖိဒံဖိသၣ်သ့ၣ်တဖၣ်လၢအကပိာ်ထွဲအခံ ဒီးတၢ်အီၣ်တၢ်အီ ဒီးတၢ်ဖိတၢ်လံၤခဲလၢာ်အပူၤန့ၣ် အဝဲဒုၣ်တၢ်အီၣ်, ဒုၣ်တၢ်အီၣ်, လၢန့ၣ်အဃိသတး ပကကွၢ်လိ အိၣ်ဒီးတၢ်ပညိၣ်လၢအလီၤတံၢ်လီၤဆဲး, ဒီးလၢလီၢ်ခံတဂၤန့ၣ် ပကထံၣ်ဘၣ်လၢလံာ်ယိၤနါ, မ့မ့ၢ်လံာ်ယိၤနါတခါဒ် ဖးထီအံၤဘၣ် ပထံၣ်ဒီး ပမ့ၢ်ဖးဒီးပသ့ၣ်ညါလီၤ. အဝဲန့ၣ် မ့ၢ်ဝဲဒၣ်ပှၤနံၤနဝ့, ပှၤနံၤနဝ့ဖိသ့ၣ်တဖၣ်အဂ့ၢ်, အဝဲအိၣ်ဒီးစီၤလိၣ်စီၤပၤကကနန, ဘၣ်ဆၣ်အဝဲသ့ၣ်မၤတၢ် တမုာ်တနီၤဘၣ်ကွၢ်, အဝဲသ့ၣ်န့ၣ် မၤတၢ်အၢတၢ်သီလၢယွၤအမဲာ်ညါဒီး ယွၤ အတၢ်တအဲၣ်အီၤလၢၤဘၣ်. တၢ်ကမၤဟးဂီၤအဝဲသ့ၣ်ဒီး အဝဲသ့ၣ်ပျဲလီၤဝဲဒၣ်ဝံစီၤယိၤနါလီၤ. စီၤယိၤနါန့ၣ် လဲၤကိးပသူထီၣ်တဘျီဒီး ဒ်သိးပသ့ၣ်ညါအသိးလီၤ. ဒ်အနၢ်ဟူဘၣ်ယွၤအကလုၢ်ကထါတဘျီဒီး စီၤပၤ ဒီးအထံဖိကီၢ်ဖိကိးဂၤဒဲးန့ၣ် ဒုးတၢ်အီၣ်လီၤ. ဒုးတၢ်အီၣ်လီၤ. အဲၣ်ဒိးဒုးနဲၣ်ဝဲဒၣ် တၢ်သ့ၣ်နီၣ်ပီၢ်ယၢ်လီၤက့ၤအသး, မ့ၢ်လၢပမၤကမၣ်လံတၢ်လံနီၤ, ပမၤတၢ်တရဲန့ၣ် လၢယွၤအမဲာ်ညါန့ၣ် တတီတလိၤဘၣ်, တကဆှီဘၣ်, တမ့ၢ်တၢ်ဘၣ်ယွၤအသးဘၣ်နီၤ, ပသ့ၣ်ညါက့ၤလံပတၢ်ကမၣ်လံဒီး အဝဲသ့ၣ် ပီၢ်ယၢ်လီၤက့ၤအသး, အဲၣ်ဒိးဒုးနဲၣ်ဝဲဒၣ်တၢ်ပီၢ်ယၢ်လီၤက့ၤအသး. တဘျီဘျီလၢဝဲပသးသမူတၢ်လဲၤတၢ်က့ၤန့ၣ် ပမၤကမၣ်တၢ်, ပမၤကမၣ်တၢ်ဒီး ကဲထီၣ်ဝဲဒၣ် ပအဲၣ်ဒိးပီၢ်ယၢ်လီၤက့ၤပသး, ဒ်ပီၢ်ယၢ်လီၤက့ၤသးဒီး ပပီၢ်ယၢ်လီၤပသးယိယိဖိလီၤ, တမ့ၢ်ဘၣ်. မ့မ့ၢ် ပှၤဝ့ၢ်နံၤနဝ့ဖိသ့ၣ်တဖၣ် အဝဲသ့ၣ် ဒုးနဲၣ်ဝဲဒၣ်အတၢ်ပီၢ်ယၢ်လီၤအသးလၢတၢ်ဒုးတၢ်အီၣ်, တၢ်ဒုးတၢ်အီၣ်, အခီပညီန့ၣ် အဝဲသ့ၣ်အဲၣ်ဒိးက့ၤလၢယွၤကမၤ ယွၤကဘျးအဝဲသ့ၣ်အတၢ်ကမၣ်, ဒီးယွၤကဆိၣ်ဂ့ၤက့ၤအဝဲသ့ၣ်အဂီၢ်န့ၣ် အဝဲသ့ၣ် ဒုးနဲၣ်ဝဲဒၣ်တၢ်ဆီၣ်လီၤသး, ဒုးနဲၣ်ဝဲဒၣ်တၢ်ပီၢ်ယၢ်လီၤက့ၤအသး. တၢ်တခါန့ၣ် ယဆိကမိၣ်ဝဲဒ်ပတမၤဘူးဘၣ်, ပပီၢ်ယၢ်လီၤပသးကဆှီဒီး, ပပီၢ်ယၢ်လီၤပသးကဆှီဒီး ဘၣ်ဆၣ် ပတမၤဘူးဘၣ်. ဘၣ်ဆၣ်မ့ၢ်တၢ်မၤလိဖးဒိၣ်, တုၤလၢပမ့ၢ်မၤဒ်သိးယွၤအကလုၢ်ကထါန့ၣ် ပဝဲစ့ၢ်ကီး ပကမၤဒံးဘၣ် တၢ်ပျၢ်တၢ်ကမၣ်လၢကစၢ်ယွၤအအိၣ်, ဒီးတၢ်ဆိၣ်ဂ့ၤလၢယွၤအအိၣ်လီၤ. မ့မ့ၢ်လၢ ဆူမဲာ်ညါတခါ နီၣ်ဂံၢ် 6 အံၤန့ၣ် အဝဲဒၣ်မ့ၢ် to gain victory ဒ်သိးပကအိၣ်ဒီးတၢ်မၤနၢၤအဂီၢ်, ပှၤလံာ်စံၣ်ညီၣ်ကွီၢ်, ပှၤစံၣ်ညီၣ်ကွီၢ်အဆၢဒိၣ် 20 န့ၣ် ပမ့ၢ်ဖးန့ၣ် ပကထံၣ်ဘၣ် ပှၤအံၣ်စရ့လးဖိသ့ၣ်တဖၣ် ဒုးလီၤအသးဒီးပှၤဘံၣ်ယၤမ့ၣ်သ့ၣ်တဖၣ်, အဝဲသ့ၣ်လၢခံသီတီၢ်ပူၤန့ၣ် ပှၤ 40,000 အဝဲသ့ၣ်သံဝဲဒၣ်, သံဝဲဒၣ်, ဒီးမ့ၢ်တဲလိၤလိၤဒီး အဝဲသ့ၣ်ဆူလီၤကွၢ်, တၢ်ဒုးတၢ်ယၤတခါအံၤန့ၣ် မ့ၢ်လဲၤဆူမဲာ်ညါဒီးဒုးလၢတနၢၤလၢၤဘၣ်, ကက့ၤလီၤဒီးတၢ်ကီတၢ်ခဲလံ, ဒီးအဝဲသ့ၣ်အပှၤန့ၣ် သံပသ့ၣ် 40,000 တဘျီဃီဒီး အဝဲသ့ၣ်ကဲထီၣ်တၢ်ကီတၢ်ခဲဖးဒိၣ် ဒီးတၢ်လီၤပျံၤလီၤဖုး, တဘျီဃီန့ၣ် ပထံၣ်ဘၣ်လၢ လံာ်စီဆှံပာ်ဖျါဝဲဒၣ်လၢ အဝဲသ့ၣ်တဖၣ်န့ၣ် ဟီၣ်ဝဲဒၣ် လၢအဆၢဒိၣ် 20 အဆၢဖိ 26 န့ၣ်, ဒီးပှၤအံၣ်စရ့လးဖိခဲလၢာ်န့ၣ် လဲၤထီၣ်ဆူဘ့းသ့လး, ဒီးအမဲာ်ထံလီၤ, ဒီးဆ့ၣ်နီၤဖဲန့ၣ်, ဒီးဒုးတၢ်အီၣ်တၢ်အီလၢ မုၢ်တနံၤတုၤလၢမုၢ်ဟါ, ဒီးလုၢ်တၢ်လုၢ်မ့ၣ်အူ, ဒီးမၤတၢ်လုၢ်မၤဃူမၤဖိးလၢယွၤအမဲာ်ညါလီၤ. ဟီၣ်ဝဲဒၣ်, ဟီၣ်ဝဲဒၣ်, ဒီးနံၤညါလီၤ ဒုးတၢ်အီၣ် တမ့ၢ်ထဲ 6 နၣ်ရံၣ်ဘၣ်, အဝဲဒၣ်ကမ့ၢ် 12 နၣ်ရံၣ် ပတုၤလၢ လံာ်စီဆှံပာ်ဖျါဝဲဒၣ်လၢ ပတုၤဝဲဒၣ်လၢ မုၢ်တနံၤန့ၣ် တုၤလၢမုၢ်ဟါအဆၢကတီၢ်, တုၤလၢမုၢ်ဟါအဆၢကတီၢ် ဆို ကမ့ၢ် 12 နၣ်ရံၣ်, ဒီးအဝဲသ့ၣ် ဟီၣ်ဝဲဒၣ်, ဒီးဒုးတၢ်အီၣ်, ဒီးပာ်ဖျါထီၣ်အသးလၢယွၤအမဲာ်ညါ, ပမ့ၢ်ဖးဆူညါဒီးပထံၣ်က့ၤလၢ ယွၤအတၢ်ဟ့ၣ်အီၤအဝဲသ့ၣ်အတၢ်ဆၢ, ဒီးလီၢ်ခံန့ၣ် အဝဲသ့ၣ်က့ၤနၢၤက့ၤဝဲဒၣ်လီၤ. က့ၤနၢၤက့ၤယွၤ, အဝဲသ့ၣ်မ့ၢ်လၢဟီၣ်ဒီး ဃ့ကညးတၢ်ဒီး ယွၤအတၢ်ဒိကနၣ်အဝဲသ့ၣ်အတၢ်ထုကဖၣ်, ယွၤတိၢ်နီၣ်အဝဲသ့ၣ်အတၢ်ဒုးတၢ်အီၣ်, ဒီးကဲထီၣ်က့ၤဝဲဒၣ် မၤနၢၤက့ၤတၢ်, ဒ်သိးကနၢၤတၢ်ဒုးအဂီၢ်န့ၣ် တၢ်လိၣ်လၢတၢ်ဒုးတၢ်အီၣ်စ့ၢ်ကီးလီၤ. ပဝဲဒ်ပထံၣ်ဘၣ်တၢ်ဒုးတၢ်ယၤသ့ၣ်တဖၣ်အိၣ်အါမးလီၤ. ဒီးခဲအံၤန့ၣ်က့ မ့ၢ်တၢ်ဒုးတၢ်ယၤကကဲထီၣ်အတဲတဘၣ်, ပှၤမၢပဘူးတၢ်ဒီး ဘၣ်ဘူးလီၤ ဘူးဝံၤဒီးအီၣ်လၢာ်လီၤ. ပှၤမၢပပှ့ၤဃာ်တၢ်ဝဲ, ပဖိပလံၤတၢ်န့ၣ် အဝဲတဲ ယဲယဖိမုၣ်တၢ်န့ၣ် အဝဲ အဲၣ်ဘၣ်ဝၤဒီးအိၣ်လၢအယံၤဒၣ်, မီကိမီကိဒီးဟဲတဲယၤ အိၣ်ကသံၣ်ဖီၣ်ဝဲ ဟဲစိာ်န့ၢ်ယၤကသံၣ်ဖီၣ်ဒီးပဘၣ်အိၣ်, နမ့ၢ်တအိၣ်အမဲာ်သၣ်တဂ့ၤဒီး ပအါနၢ်ပၢနၢ်ပဘၣ်အိၣ်, ဘၣ်မနုၤလဲၣ်တဲဒၣ်လၢ COVID တခါကဲထီၣ်ဒီး စးထီၣ်လၢပထမ line န့ၣ် တမၢပဟး, ဒီးလီၢ်ခံန့ၣ် ဝဲပဘၣ်အိၣ်အိၣ်ဒီး အဝဲတအိၣ်ဒီး အဝဲကဲထီၣ်ဒၣ်ဝဲလီၤ. ဒီးအခဲဘၣ်ဆၣ် အဝဲဟဲဆှၢဃာ်ဒီးခီၣ်ဆွဲတဲဒၣ် အီၣ်ခီၣ်ဆွဲတခါအံၤ ဘိၣ်ဃာ်ခီၣ်ဆွဲ, မ့ၢ်ဘၣ်ဃ့ၢ်ဆူန့ၣ်ဆ့န့ၣ် သုကဘၣ်ဝံထီၣ်ဒီး မၤနုၤပှၤကၠီဖိအံၤတဂၤတဖျၢၣ် အမိၢ်အီၤန့ၣ် ဘိၣ်အတဲ ပူဒီးကၠီဖိအံၤတလူၤတဃီ, ယဲယပူဒီးကၠီဖိအံၤ ယဲယစမးတစဲး, ယတဲန့ၣ် ခီၣ်ဆွဲကၠီ ယဲၢ်ဘိၣ်ဃုဘိၣ်ဒီး ပှၤမၢပဝံအနဝံလီၤ ဘၣ်ဆၣ် နီၢ်နီၢ်တခီဒုး တၢ်ဒုးတၢ်ယၤ ပမ့ၢ်နၢ်ဟူဘၣ်ဆၣ် တၢ်လိၣ်လၢပကဘၣ်ဒုးတၢ်အီၣ်နၤ, ပကဘၣ်ဒုးတၢ်အီၣ် တနံၤညါန့ၣ် တၢ်ခုအီၤလီၤ. ဆီတံၢ်သီအဝဲဒုးတၢ်အီၣ် ဒီးဃ့ဘါထုကဖၣ်တၢ်, လၢတၢ်ဝဲအံၤမ့ၢ်ဝဲဒၣ်တၢ်လၢနဲၣ်ကံဖးဒိၣ် မ့ၢ်ဝဲဒၣ်တၢ်အဆၢ, ပထံၣ်ဘၣ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် ဒ်သိးကနၢၤ ကမၤနၢၤတၢ်အဂီၢ်န့ၣ် အဝဲသ့ၣ်အိၣ်ဒီးတၢ်ဒုးတၢ်အီၣ် မ့ၢ်တၢ်အကါဒိၣ်တခါလီၤ. တဘျီဘျီဒ်ဒီး ပှၤပတီၢ်မုၢ် ပှၤလၢအတစူၢ်က့ၤနာ်က့ၤသးဒ်ကဆိကမိၣ်လၢတၢ်တခါအံၤမ့ၢ်ဂီၤဧါ, တၢ်တခါအံၤမ့ၢ်ဂီၤဧါ, ဘၣ်ဆၣ်မ့ၢ်ဝဲဒၣ်ယွၤအကလုၢ်ကထါအဃိသတး ပကဘၣ်နာ်လီၤ, ပကဘၣ်နာ်လီၤ. ဒ်သိးပတၢ်နာ်ကအါထီၣ်အဂီၢ်လဲၣ် ပကဘၣ်မၤလီၤ. အကတၢၢ်တခါဒ်မ့ၢ်ဝဲဒၣ် ပှၤတဂၤလၢအမံၤလၢနီၢ်အၤနး, နီၢ်အၤနး ပဖးလၢလံာ်လူၤကၣ်အပူၤန့ၣ် ပထံၣ်ဘၣ်အဝဲအဂ့ၢ်လီၤ. လၢလံာ်လူၤကၣ်အပူၤန့ၣ်, ဒီးပှၤလၢစီၤအၤၡူၢ်အဒူၣ်အကျါ, စီၤဖနူအ့လးအဖိမုၣ်, ဝံနီၢ်အၤနးအိၣ်ဝဲတဂၤလီၤ. ဒီးအဝဲဒၣ်အသးပှၢ်သဃဲးတ့ၢ်, ဒီးလၢအမုၣ်ကနီၤအလီၢ်ခံ အိၣ်ဃုာ်ဒီးအဝၤ 7 နံၣ်, ဒီးအိၣ်မုာ်ကမဲက့ၤဝဲတုၤအသးပှၢ် 84 နံၣ်ဃၣ်ဃၣ်, ဒီးဒုၣ်တၢ်အီၣ်တၢ်အီ, ဒီးဘါထုကဖၣ်တၢ်, ဒီးမၤယွၤအတၢ်လၢမုၢ်နၤဆဲးလၢမုၢ်မဆါ, ဒီးတဟးဖးဒီးတၢ်လုၢ်ဟံၣ်ဘၣ်. အဝဲတၢ်သးလီတအိၣ်ဘၣ်, တသးလီတၢ် ဘၣ်မနုၤမုၣ်ကမဲ, အဝဲအိၣ်ဒီးအဝၤ 7 နံၣ်ဝံၤဒီးကဲထီၣ်ပသ့ၣ်နၤ သက်တမ်းရှည်မုဆိုးမ ဖးဒိၣ်တဂၤ, ဒီးပထံၣ်ဘၣ်လၢအဝဲမ့ၢ်ဝဲဒၣ် အသးပှၢ် 84 နံၣ်လံ, 84 နံၣ် အဝဲတသးလီတၢ်မနုၤဘၣ်, ဘၣ်ဆၣ်အဝဲအိၣ်ဒီးတၢ်ဒုၣ်တၢ်အီၣ်အလုၢ်အလၢ်, ဘၣ်မနုၤလဲၣ်, အဝဲမၤယွၤအတၢ်, အဝဲတခါအံၤဒုး အတၢ်ပညိၣ်န့ၣ်မ့ၢ်ဝဲဒၣ်လၢ အဲၣ်ဒိးအိၣ်လၢယွၤအခီၣ်ထံး, အဲၣ်ဒိးဘူၣ်ထီၣ်ဘါထီၣ်ကစၢ်ယွၤ ဒီးအဝဲဒၣ် ပိာ်ထွဲဒၣ်တၢ်သိၣ်တၢ်သီအခံ, ဒီးပထံၣ်ဘၣ်လၢယွၤဆိၣ်ဂ့ၤစ့ၢ်ကီးအီၤလီၤ. ဖဲလၢလံာ်စီဆှံပူၤန့ၣ် ပထံၣ်ဘၣ်လၢအဝဲအမံၤ ဒီးတၢ်ပာ်ဖျါထီၣ်အီၤ, ဒီးဖဲအဆၢကတီၢ်န့ၣ် အိၣ်ဆၢထၢၣ်ဝဲလၢအဃၢၤဒီးစံးထီၣ်ပတြၢၤစ့ၢ်ကီးကစၢ်, ဒီးစံးဘၣ်တဲဘၣ်အဂ့ၢ်အပီၣ်လၢ ပှၤလၢအကွၢ်လၢ်တၢ်အုၣ်က့ၤခီၣ်က့ၤအကျဲ လၢယရူၤၡလ့ၣ်အပူၤခဲလၢာ်လီၤ. အဝဲထံၣ်ဘၣ်ဝဲဒၣ်မ့ၣ်ၡံအၤလီၤ. ဒီးပမ့ၢ်ကွၢ်က့ၤပတၢ်မၤလိလၢတဝီညါအံၤန့ၣ် အိၣ်ဝဲဒၣ်နွံခါ, ပှၤနွံဂၤအဂ့ၢ်, ပှၤနွံဂၤအဂ့ၢ်, ပှၤနွံဂၤတဂၤဘၣ်တဂၤန့ၣ် အဝဲသ့ၣ်အိၣ်ဒီးအတၢ်လီၤတံၢ်လီၤဆဲး, အတၢ်ပညိၣ်လီၤတံၢ်လီၤဆဲးလၢတၢ်ဒုၣ်တၢ်အီၣ်, လၢတၢ်န့ၣ်အဃိသတး ပကပာ်လီၤတၢ်ဂ့ၢ်မိၢ်ပှၢ်, ပကဒုၣ်တၢ်အီၣ်ဘါထုကဖၣ်တၢ်လၢမနုၤအဂီၢ်လဲၣ်. မ့ၢ်လၢတၢ်အိၣ်ဖှိၣ်အဂီၢ်ဧါ, မ့ၢ်လၢတၢ်ဒုးတၢ်ယၤအဂီၢ်ဧါ, မ့တမ့ၢ်လၢမနုၤအဂီၢ်လဲၣ်. ပကဆိကမိၣ်ဒီးပကပာ်လီၤပတၢ်ဂ့ၢ်မိၢ်ပှၢ် တကနးနး. အကတၢၢ်တခါန့ၣ် ယအဲၣ်ဒိးတဲဒၣ် တၢ်လၢ 72 နၣ်ရံၣ်အဂ့ၢ်ဘၣ်, 72 နၣ်ရံၣ်အဂ့ၢ်, တၢ်လၢ 72 နၣ်ရံၣ်န့ၣ် ပထံၣ်ဘၣ်လၢလံာ်စီဆှံပူၤန့ၣ် မ့ၢ်ဝဲဒၣ်နၣ်ရံၣ်လၢအလီၤဆီတခါလီၤ. မ့ၢ်ကပတဲဒၣ် နီၢ်အ့စတၢ် အဝဲဒၣ်ဒုၣ်တၢ်အီၣ်ခဲလၢာ် 72 နၣ်ရံၣ်, သၢသီ, 72 နၣ်ရံၣ်လီၤ. 72 နၣ်ရံၣ်ဒီးယွၤဟ့ၣ်အီၤတၢ်အဆၢလီၤ. ဒီးပထံၣ်ဘၣ်စ့ၢ်ကီး စီၤပီလူး အဝဲဘၣ်ဆၣ် 72 နၣ်ရံၣ်လီၤ. 72 နၣ်ရံၣ်ဒီး အဝဲအမဲာ်ထံက့ၤတၢ်, ဒီးအဝဲဒုၣ်တၢ်အီၣ် 72 နၣ်ရံၣ်ဝံၤဒီး ထံၣ်လီၤဘၣ်တၢ်လၢစီၤအနၣ်နံၤဒီး အဝဲအသးသမူဆီတလဲ, ဆီတလဲအသးလီၤ. တၢ်လၢ 72 နၣ်ရံၣ်န့ၣ် ပှၤကွဲးတၢ်တၢ်န့ၣ်ကွဲးဒၣ် 72 hours to change history. အဝဲဆီတလဲဝဲဒၣ် တၢ်စံၣ်စိၤတဲစိၤသ့, ပထံၣ်ဘၣ်လၢ စီၤပီလူးအတၢ်စံၣ်စိၤတဲစိၤဆီတလဲအသးန့ၣ် လိၣ်ဒၣ် 72 နၣ်ရံၣ်လီၤ. ဒီးဒ်န့ၣ်အသိးလီၤ. ပထံၣ်ဘၣ်လၢ နီၢ်အ့စတၢ်ဘၣ်ဆၣ် အဝဲကဆီတလဲဝဲအတၢ်စံၣ်စိၤတဲစိၤ လိၣ်ဒၣ် 72 နၣ်ရံၣ်လီၤ. လၢတၢ်န့ၣ်အဃိသတး တၢ်ဒုၣ်တၢ်အီၣ် ခဲဒ်ပမၤ 6 နၣ်ရံၣ် လၢခံ ပမၤမ့ၢ်ထီၣ်ဘးဒီး ပတၢ်မ့ၢ်လိၣ်ကကနးနး မ့ၢ်အိၣ်ဒီးပကမၤ 72 နၣ်ရံၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလီၤ. တၢ်တခါအံၤမ့ၢ်တၢ်လီၤဆီ. အကတၢၢ်ဒ်ယအဲၣ်ဒိးတဲဘၣ်သု ပှၤတဂၤအဂ့ၢ်, ပှၤတဂၤန့ၣ်, ပှၤတဂၤအံၤန့ၣ် ပတသ့ၣ်ညါအမံၤဘၣ်. ဘၣ်ဆၣ်အဝဲကွဲးလံာ်သးဝံၣ်တယုၢ် လၢခဲအံၤပသးဝံၣ်အကဒဲကဒဲ ဘၣ်ဃးဒီးတၢ်ထုကဖၣ်, တၢ်ထုကဖၣ်အဆၢကတီၢ် လၢလံာ်သးဝံၣ်ပူၤန့ၣ် နီၣ်ဂံၢ် 19 ဒီး ယနၢ်ဟူဘၣ်လၢ ဆီထံသီတၢ်အိၣ်ဖှိၣ်သးဝံၣ်ဒၣ်ကိးမုၢ်ဂီၤလိၤလိၤလီၤ. အဝဲန့ၣ် တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤဖျါက့ၤယဲၢ်ယသးလီတၢ်. ပှၤတဂၤအံၤန့ၣ် ပှၤလၢအကွဲးထါဝဲအံၤန့ၣ် ပှၤအဲကလံးဖိ, ဘၣ်ဆၣ်မ့ၢ်ဝဲဒၣ်ပှၤလၢအမဲာ်ဘျီၣ်အမဲာ်တထံၣ်တၢ်ဘၣ်, အမဲာ်တထံၣ်တၢ်ဘၣ်. ဒီးအဝဲန့ၣ်မ့ၢ်ပှၤဖှီၣ်ပှၤယာ်ဖိလီၤ. အဝဲအိၣ်ဝဲဒၣ်လၢ ပှၤကိးဝဲဒၣ်လၢ Colchis, Colchis မ့ၢ်ဒၣ်သဝီဖိလီၤ. ဒီးအဝဲမ့ၢ်ဒၣ် စူလံယၤဆဲး, ဒီးစူလံယၤဆဲးန့ၣ် ကမ့ၢ်ဒၣ်ပှၤဆါအီၣ်ဒၣ် ကိၣ်ဖိနီဖိ ဒီး လက်မှုပစ္စည်းဖိ မ့ၢ်ဒၣ်ကျါဆံးဆံးဖိတခါလီၤ. ဒီးအဝဲအိၣ်ဝဲ ဘၣ်ဆၣ်အဝဲန့ၣ် အိၣ်ဒီးတၢ်လၢ်တခါလၢအကွဲးဝဲဒၣ်ကဗျာသ့, ကွဲးဝဲထါသ့, ဒီးတနံၤတခီန့ၣ် အဝဲအမဲာ်ချံတထံၣ်ဆါအီၣ်တၢ်ဒီးအိၣ်ဘၣ်လၢဖှီၣ်ဖှီၣ်ယာ်ယာ်အခါန့ၣ် ပှၤတဂၤန့ၣ်ဟဲ, တၢ်အိၣ်ဖှိၣ်သရၣ်တဂၤန့ၣ်ဟဲ, တၢ်အိၣ်ဖှိၣ်သရၣ်တဂၤန့ၣ် အမံၤအီၤန့ၣ်မ့ၢ်ဝဲဒၣ် William, Wolfert William, သရၣ် William တဂၤန့ၣ် ဒ်မ့ၢ်ပှၤစီၤတၢ်သးခုကစီၣ် အဝဲဟဲဒီးမ့ၢ်သးကပှ့ၤတၢ်ဖဲန့ၣ်, အဝဲနၢ်ဟူဝဲဒၣ်, နၢ်ဝဲမ့ၢ်တၢ်လဲၣ်, အဝဲတဲ ယမ့ၢ်ဒၣ်သရၣ် William လီၤ, ယမ့ၢ်ပှၤကွၢ်တၢ်အိၣ်ဖှိၣ်လီၤ. ဟါ သရၣ်မ့ၢ်တဲအဘၣ်လီၤ, ဝံသးစူၤ ကွဲးနီၣ်တ့ၢ်ယၤန့ၣ် ထါတယုၢ်ဘၣ်, ဘၣ်မနုၤလဲၣ်, အခဲလၢယသးပူၤ အိၣ်အံၤခံသီသၢသီလံ, တၢ်ထါတယုၢ်အံၤဘၣ် ဟဲနုာ်လၢယသးပူၤဒီးယထုးထီၣ်တန့ၢ်ဘၣ်, ဝံသးစူၤကွဲးလီၤန့ၢ်ယၤလီၤ. ကွဲးလီၤဝဲ, မ့ၢ်တဲကွဲးလီၤ, နီၢ်နီၢ်သးကဲပှ့ၤတၢ်ကစၢၢ်ကစီၣ်လီၤ, ဘၣ်ဆၣ်တပှ့ၤတၢ်ဘၣ်, ဘၣ်ကွဲးလီၤဝဲ, ကွဲးလီၤဝဲဒၣ်ခဲလၢတၢ်သးဝံၣ်လၢပသးဝံၣ် ကဒဲကဒဲ, တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. တုၤလီၤ ဒုးတီၤလီၤယၤလၢယွၤမဲာ်ညါ မၤဖျါကယဲၢ်ယသးလီတၢ်. ဒီးအဝဲကွဲးဝဲ ကွဲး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 ဝဲ အတၢ်အိၣ်သၢဆၢ ဒီးကွဲးခဲလၢာ်ဝံၤဒီး ဟ့ၣ်လီၤဝဲဒၣ်, ယဲဒ်မ့ၢ်ယမဲာ်ဘျီၣ်လီၤ, တၢ်ထါတခါဟဲထီၣ်အိၣ်လၢယပူၤန့ၣ် အိၣ်ခံသီသၢသီဘၣ်ဆၣ် ယဲယကဆိးကါအီၤန့ၣ် တၢ်ခွဲးယာ်တအိၣ်ဘၣ်. အဃိသတး သရၣ်န့ၣ်နမ့ၢ်ပှၤစီၤတၢ်သးခုကစီၣ် က့ၤစီၤစ့ၢ်ကီး ဖဲန့ၣ်ဒီးသူဒီးသူလီၤ. ဒီးသရၣ်တဂၤအံၤ အဝဲက့ၤစီၤဝဲဒၣ်လၢ တဲနုာ်ဝဲလၢအဆ့ကၤပူၤ ယံာ်ညါသၢနံၣ် အဝဲလဲၤဆူကီၢ်အမဲရကၤ ဝဲဘူၣ်ထီၣ်ဝဲအခိၣ်တဝီထံၣ်ဝဲ ထါတယုၢ်တဝီဒီး အဝဲဟ့ၣ်လီၤဟ့ၣ်တ့ၢ်ဝဲလၢ သတင်းစာ editor တဂၤအအိၣ် တဘျီဒီး editor တဂၤ ဝဲကွၢ်တဝီတၢ်ဘၣ်သူၣ်ဘၣ်သးတဘျီ အဝဲသ့ၣ်တဲနုာ်ဝဲဒၣ် ဆူတဘျီဒီး သးဝံၣ်ထီၣ်ဝဲတဘျီဒီး ကဲထီၣ်ဝဲဒၣ် အမံၤဟူသၣ်ဖျါထီၣ် လၢဟီၣ်ခိၣ်ဒီဘ့ၣ် ပတုၤလၢဆီထံသီတၢ်အိၣ်ဖှိၣ်န့ၣ် ဘၣ်သးဝံၣ်ကိးမုၢ်နံၤ မ့ၢ်တၢ်လီၤလးတခါကွၢ်, တၢ်လီၤလးတခါ တၢ်ထုကဖၣ်တၢ်သးဝံၣ်အတၢ်ကဲထီၣ် လီၢ်ခံန့ၣ် ပှၤအဲၣ်ဒိးသ့ၣ်ညါ ထါတခါအံၤ ပှၤဆိးကါအီၤ ဒီးကစၢ်ယွၤသူအီၤထဲအံၤ မ့ၢ်မ့ၢ်တၢ်ကွဲးလဲၣ် ပှၤလုၢ်ချုလုၢ်ချုန့ၣ် ပှၤတထံၣ်ဘၣ်, ပှၤထံၣ်ဒၣ်လၢ သရၣ် William Wilford လီၤ. ဒီးအသုကွၢ်ဝဲဒၣ် သရၣ် William Wilford န့ၣ် ထါတခါအံၤနလဲၤမၤန့ၢ်ဒ်လဲၣ် နကွဲးဒ်လဲၣ်, ယတကွဲးဘၣ်, ပှၤဆါတၢ်ကစဲးတစိၤရၤဟ့ၣ်ယၤလီၤ. အဝဲအမံၤဒ်လဲၣ် ယတသ့ၣ်ညါကီးဘၣ်, လဲၤချုက့ၤဝဲ တထံၣ်ဝဲလၢၤဘၣ်. ဒီးပှၤအကွဲးတၢ်ရၤမ့ၢ်မ့ၢ်တၢ်ကွဲးလဲၣ် ပတသ့ၣ်ညါဘၣ်ဆၣ် မ့မ့ၢ်လံာ်သးဝံၣ်ဒုး ပထံၣ်ဘၣ်လၢအခိၣ်တီ ပှၤကွဲးထါမံၤမ့ၢ်ဒၣ်လီၤ သရၣ် William Wilford လီၤ. နီၢ်နီၢ် အဝဲအၢၣ်လီၤဝဲ တမ့ၢ်ယကွဲးဘၣ်, ယလဲၤမၤန့ၢ်ဒၣ်လၢကျဲကပၤလၢ ပှၤဆါတၢ် ဘၣ်ဆၣ်ကစၢ်ယွၤစူၢ်က့ၤ အခီပညီန့ၣ် ပှၤတဂၤအံၤဘၣ်ဆၣ် အဝဲတအဲၣ်ဒိးလၢအမံၤဟူသၣ်ဖျါအီၤဘၣ်. ပှၤမ့ၢ်တသ့ၣ်ညါအီၤဘၣ်ဆၣ် အတၢ်ဒိၣ်ဘၣ် အတၢ်မၤတခါအံၤန့ၣ် ယွၤမ့ၢ်သ့ၣ်ညါန့ၣ် အဝဲအသးမံလံ. ယွၤမ့ၢ်သ့ၣ်ညါန့ၣ် အသးမံလံ. ဒီးအဝဲန့ၣ် ပထံၣ်ဘၣ်လၢ လံာ်သးဝံၣ်အပူၤန့ၣ် တမ့ၢ်အဝဲအမံၤဘၣ်, မ့ၢ်ဒၣ်သရၣ် Wilford အမံၤလီၤ. သရၣ် Wilford ဘၣ်ဆၣ် အဝဲန့ၣ် လၢတၢ်သးတီအပူၤန့ၣ် အဝဲတဲဝဲလီၤ. တမ့ၢ်ယကွဲးဘၣ် ယထၢန့ၢ်ဘၣ်ဆၣ် သုမ့ၢ်အဲၣ်ဒိးတဲနုာ်ဒီးတဲနုာ်လၢ ပှၤတဲနုာ်ဒီး တတုၤမုၢ်မဆါတနံၤ သရၣ်ဝံတိာ်အဝဲ ပျဲကျိာ်ထံလၢပှၤကညီကျိာ်ဒီး ပသးဝံၣ်ဘၣ်. ဒီးတၢ်မၤလိအီၤဒ်အံၤလီၤ. ပှၤတဂၤအံၤန့ၣ် မ့ၢ်ပှၤကွဲးထါသးဝံၣ်လၢအမုာ် ဒီးလၢပှၤဆိးကါအီၤ ဒီးကစၢ်ယွၤသူစ့ၢ်ကီး, ဘၣ်ဆၣ်တလိၣ်မူပိုင်ခွင့်ဘၣ်, တလိၣ်မနုၤမးဘၣ်. အဝဲအသးမံလၢအတၢ်ဖံးတၢ်မၤအပူၤ အဝဲပာ်လီၤအသးလၢ ယွၤသ့ၣ်ညါလီၤ. တနံၤညါအံၤ ပအိၣ်ဒီးလၢနဲၣ်ကံလီၤ. ပဘါထုကဖၣ်တၢ်လီၤ. ပဒုၣ်တၢ်အီၣ်လီၤ. ပှၤမ့ၢ်တသ့ၣ်ညါလၢအတၢ်တအိၣ်ဘၣ်, ယွၤသ့ၣ်ညါကစီဒီလီၤ. ယွၤကသ့ၣ်ညါဒီးယွၤကဟ့ၣ်ပှၤတၢ်အဆၢလီၤ. ဖဲတၢ်န့ၣ်အဃိသတး ပကပာ်ပသးလၢ ပကပာ်ပတၢ်ပညိၣ်တတနးနး, ဒီး isolate မ့ၢ်ဂ့ၤ, မ့တမ့ၢ် corporate မ့ၢ်ဂ့ၤ, လၢပတံၤသကိး ပကဒုၣ်တၢ်အီၣ်မ့ၢ်ဂ့ၤ, ပကဒုၣ်တၢ်အီၣ်ထဲတဂၤမ့ၢ်ဂ့ၤ, တၢ်ယွၤသ့ၣ်ညါလီၤ. လၢတၢ်န့ၣ်အဃိသတး တနံၤညါအံၤမ့ၢ် ယတၢ်ကဆၢကတီၢ်အါတဒၢဘၣ်လၢၤဘၣ်နီၤ, ဝံသးစူၤယွၤလီၤ. ပကမၤလိတၢ်ထဲအံၤလီၤ. ပှၤလၢကနၣ်တၢ်ကိးဂၤဒဲး မ်ယွၤဆိၣ်ဂ့ၤသု, ယွၤမဲာ်ကလဲၤတၢ်ဒီးသုထီဘိန့ၣ်တက့ၢ်. တၢ်ဘျုးဖးဒိၣ်လီၤ. ဆီတံၢ်သီတၢ်အိၣ်ဖှိၣ် မ်ယွၤကဆိးကါသုအါထီၣ်အါထီၣ်, ဒီးသုကဒိၣ်ထီၣ်ထီထီၣ် ဒီးကကဲထီၣ်ယွၤအလၤကပီၤအဂီၢ်န့ၣ် ပတၢ်ဆၢဂ့ၤဆၢဝါဒီးစံးဘျုးသုလီၤ. တၢ်ဘျုးဖးဒိၣ်လီၤ.